သီတဘျီကဒီးန့ၣ်လီၤ. ဒီးပကလဲၤကနၣ်ကတၢၢ်အံၤဝဲဒၣ် ဖိၣ်ဃဲမၤနၢၤအီၣ်စီၤပၤ, သနာ်က့လၢခံက့ၤတက့ၤန့ၣ်နီၤ ကဲဝဲဒၣ် စီၤပၤ မၤကၣ်က့ၤဝဲဒၣ်ဖိၣ်ဃဲ ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကမၤသးဒ်လဲၣ် ကကဲထီၣ်သးဒ်လဲၣ်န့ၣ်နီၤ ပကလဲၤကနၣ်သကိး. ဒီးလၢမဟါကနံၤကၠီတဲဝဲဒၣ်န့ၣ်နီၤ တုၤဝဲဒၣ်လၢ စီၤပၤန့ၣ်နီၤ သ့ၣ်ညါဝဲဒၣ်လၢဖိၣ်ဃဲန့ၣ်မၤနၢၤအီၤထံဃီန့ၣ် စံၣ်ညီၣ်ဝဲဒၣ်ဖိၣ်ဃဲဒီး ဖိၣ်ဃဲန့ၣ် ဘၣ်လဲၤအိၣ်ဝဲဒၣ်လၢကိးတဘ့ၣ်ပူၤ ဒီးစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် လဲၤပာ်ဝဲဒၣ်ဖိၣ်ဃဲလၢ ကိးတဘ့ၣ်န့ၣ်အပူၤ, ဒီးကိးတဘ့ၣ်န့ၣ်ဒ်လၢထံကျါန့ၣ် အိၣ်ထဲတမၣ်လဲၤလဲၤနီၤ, အိၣ်ထဲတရ့လဲၤလဲၤလီၤ. ဒီးလၢကိးပူၤန့ၣ် အိၣ်ထဲဂုၢ်နီၤ, အိၣ်ထဲမဲာ်တံၤချဲး အိၣ်ဒၣ်လၢအအၢသီလဲၤလဲၤ. ဒီးလၢခံကတၢၢ် ဖိၣ်ဃဲန့ၣ် စီၤပၤကက့ၤမၤကၣ်အီၤဒ်လဲၣ်, ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကမၤသးဒ်လဲၣ်န့ၣ်နီၤ ဖဲပကလဲၤကနၣ်သကိး. ဘၣ်ဆၣ်ဒီးချုးလၢပလဲၤကနၣ်ဝဲဒၣ် ပူတယုၢ်ဒံးဘၣ်တခါန့ၣ်နီၤ, သးပ့ၤနီၣ်ဟ့ၣ်ဂံၢ်ဘါနကၠီ တဂၤတ like သ့သ့, တဂၤတ share သ့သ့, မ့မ့ၢ်တခီန့ၣ် တဂၤတ comment သ့သ့လီၤ. ပှၤတဂၤလၢ်လၢ်လၢမ့ၢ်တ subscribe ဘၣ်ဒၣ်နကၠီ YouTube တခါအံၤဒံးဘၣ်န့ၣ်နီၤ, န subscribe ဘၣ်သ့. ဒ်သိးနကၠီမ့ၢ်ဟဲမၤဝဲဒၣ် live stream တဘျီဂ့ၤတဘျီဂ့ၤ ဒ်သိးနသုတတပျၢ်တဂ့ၤ နကၠီမ့ၢ်ပာ်လီၤဝဲဒၣ် တၢ်ဂီၤမူတခါအံၤတခါအံၤနီၤ, ဒ်သိးနသုတတပျၢ်တဂ့ၤအဂီၢ်န့ၣ် subscribe ဘၣ်အီၤနီၤ. ဒီးဖဲ စီၤပၤ အပျဲၢ်အဘီၣ်သ့ၣ်တဖၣ်န့ၣ် လဲၤပာ်ဝဲဒၣ်ဖိၣ်ဃဲလၢ ကိးတဘ့ၣ်န့ၣ် အပူၤဝံၤအလီၢ်ခံနီၤ, အပျဲၢ်အဘီၣ်သ့ၣ်တဖၣ်န့ၣ် ဟဲက့ၤန့ၣ်လီၤနီၤ. ဖဲန့ၣ်အခါန့ၣ် ဖိၣ်ဃဲန့ၣ်တသ့ၣ်ညါဘၣ်နီၤ, ဒီးစီၤပၤတဂၤဒီး လၢညါခါဒီသကိးဒီးယၤဒီး ယမၤဒၣ်ယတၢ်ကမၣ်အိၣ်ဒီး ကြၢးလၢကဘၣ်ပျၢ်န့ၢ်ယတၢ်ကမၣ်တစဲးတမှဲ အဃိန့ၣ် ဖိၣ်ဃဲန့ၣ်တသးမံစီၤပၤဘၣ်နၤ. ဖဲအဝဲအိၣ်လၢကိးကိၢ်အခါန့ၣ် အဝဲလဲၤဝဲလီၤဝဲဒၣ်လၢပှၢ်သ့ၣ်တဖၣ်န့ၣ်အကျါဒီး ထံၣ်ဝဲဒၣ်လၢဂုၢ်သ့ၣ်တဖၣ်န့ၣ် တဘိဒိၣ်ခံဘိဒိၣ်နီၤ, ဒီးဂုၢ်သ့ၣ်လါဂုၢ်သီဘျီ ဒီဒူၣ်ဒီထၢနီၤ. ဖိၣ်ဃဲန့ၣ်ဆိကမိၣ်ဝဲ လၢတၢ်မၤတခိၣ်အံၤဒုး ပှၤဟဲပာ်ယၤတၢ်လီၢ်ဖဲလဲၣ်နၤ. ဖဲန့ၣ်အခါဝဲ ကွၢ်ကၠိဝဲဒၣ်လၢဝဲတပာ်တဖျါန့ၣ်လီၤနီၤ. မ့ၢ်တဲတၢ်ကတိၤလၢာ်န့ၣ် ဝဲအိၣ်လၢကိးပူၤန့ၣ် ကွၢ်ကၠိဝဲစီၤပၤနုာ်ဖျါနီၤ. အကစၢ်န့ၣ် ကူၣ်ထီၣ်တၢ်န့ၣ်လီၤ. ကူၣ်ထီၣ်ဝဲဒၣ်လၢကဟဲက့ၤကဒါက့ၤဝဲဒၣ်လၢ ခိခိၣ်တပၤ လၢစီၤပၤအအိၣ်နီၤ. ဒီးမ့ၢ်ကွၢ်လၢပူၤဝံၤဒီးပှၢ်အဝဲမၤစီၤပၤနၤအံၤမ့ၢ်ဧါနီၤ, လဲၤဃ့လိာ်ဝဲက့ တဲဝဲဒၣ်လၢကလဲၤပှ့ၤဆီတဘ့ၣ်တကလး နီၢ်ကီၢ်ဆီတဘ့ၣ်န့ၣ်သၢမၢမးတအိၣ်ဧါမ့ၢ်ဧါ. ဒီးဖဲန့ၣ်အနီၢ်ကစၢ်န့ၣ်နီၤ လဲၤဘီကးန့ၢ်ဝဲဒၣ် သ့ၣ်ဒ့ဝၣ်ဒ့သ့ၣ်တဖၣ်န့ၣ်ဒီး အဝဲဘံတံၢ်ထီၣ်ဝဲဒၣ်သ့ၣ်ဃံၣ်သ့ၣ်တဖၣ်န့ၣ်နီၤ, ပှၢ်ဖိၣ်ဃဲတဘျီညါအံၤကုာ်ဖိပှၢ် ဝံၤလီၤဝဲပာ်လီၤဝဲဒၣ်လၢထံကျါလီၤ ဆိကမိၣ်ဒၣ်လၢကဟဲက့ၤဝါနီၤ. ဖဲန့ၣ်အခါမၤသးယါလီၤ. ဖဲအဝဲကၢလီၤဝဲတခါ အိၣ်ဃိ တမၣ်တရ့သ့ၣ်တဖၣ်န့ၣ် တဘိဒိၣ်ခံဘိဒိၣ်ဟဲထီၣ်ပသ့ၣ်ဒံးနီၤ. လၢထံကျါန့ၣ် ကစၢ်န့ၣ်ကွၢ်လီၤ ဖုတလၢ်တၢ်မၤတခိၣ်အံၤ ယမ့ၢ်ညိလီၤဒီးယဘျးနီၤ. ဒီးဖဲန့ၣ်အနီၢ်ကစၢ်န့ၣ် တၢ်ဆိကမိၣ်အါလံနီၤ, ဆိကမိၣ်ဝဲဒၣ်တၢ်မၤတခိၣ်အံၤဒီး ကက့ၤဒ်လဲၣ်နီၤ. ပှၢ်မ့ၢ်လၢစီၤပၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟဲက့ၤတုၤထံဃီန့ၣ် စီၤပၤစံးလံနၤ, မၤသးယါလဲၣ် နသုလဲၤပာ်ဖိၣ်ဃဲလၢန့ၣ်ဝံၤလံဧါ. ပှၢ်အပျဲၢ်အဘီၣ်သ့ၣ်တဖၣ်န့ၣ်တဲဝဲဒၣ်, မ့ၢ်ကစၢ်စီၤပၤဧၢနီၤ, ဖိၣ်ဃဲန့ၣ်တဘျီညါအိၣ်လၢကိးတဘ့ၣ်န့ၣ်လံ. ဆိကမိၣ်န့ၣ်ဝဲဒၣ်ဒ် သၢသီတီၢ်ပူၤန့ၣ်သံလီၤနီၤ. ဘၣ်မနုၤဃိလဲၣ်န့ၣ် ကိးတဘ့ၣ်န့ၣ်အိၣ်ထဲတၢ်အၢတၢ်သီလဲၤလဲၤလီၤနီၤ, ဂုၢ်သီဘျီဂုၢ်မဒုဧါနီၤ, မဲာ်တံၤချဲးဒးဘီ, မ့ၢ်လၢထံကျါတပၤဒ်တဲဝဲ အိၣ်ထဲတရ့, အိၣ်ထဲတမၣ်နီၤ. ပှၤတဂၤဒ်ယဆိကမိၣ်ဒီး တမူတတုၤသၢသီဘၣ်နီၤ. ပျဲၢ်သ့ၣ်တဖၣ်န့ၣ်တဲဝဲ, ပှၢ်ဘျီညါ စီၤပၤသးခုရၣ်နီၤ. စီၤပၤဆိကမိၣ်ဘၣ်ပိာ်လဲၣ်နီၤ, နကဲယသကိးဒီးနလံၣ်အီၤယၤ, နလဲၤပှ့ၤဆီ, ဒီးနတဲဝဲဒၣ်တဘ့ၣ်တကလး, ဘၣ်ဃးဘၣ်နီၢ်ကီၢ်န့ၣ်နီၤ, စီၤပၤသ့ၣ်ညါတၢ်ခူသူၣ်လၢာ်ကၠီ, စီၤပၤသ့ၣ်ညါဝဲတဂၤလီၤ. ဒ်ဖိၣ်ဃဲသကိးခံဂၤန့ၣ် တဲဖျါထီၣ်ဝဲဒၣ်လၢာ်ကၠီနီၤ, မ့ၢ်တတဲဖျါစီၤပၤန့ၣ် ကစံၣ်ညီၣ်ယံၤနီၤ. ပှၢ်မ့မ့ၢ်လၢသကိးခံဂၤအံၤဒီး ပျဲၢ်ဒုးသ့ၣ်ညါဝဲဒၣ်လၢ စီၤပၤလဲၤပာ်ဝဲဒၣ်ဖိၣ်ဃဲလၢတၢ်လီၢ်တတီၤန့ၣ်ဒ်အံၤ အဝဲသ့ၣ်န့ၣ်သူၣ်ကိၢ်သးဂီၤရၣ်ရၣ်နီၤ. ဖဲန့ၣ်အဝဲသ့ၣ်ဒီသကိးခံဂၤန့ၣ် တဲအိၣ်သကိးတၢ်လံနၤ, တရ့သကိး ပှၢ်နၤတဂၤခံဂၤအံၤဒီး ယဆိကမိၣ်ဒီး ပကဘၣ်လဲၤမၤစၢၤပသကိးဖိၣ်ဃဲန့ၣ်တဲဝဲ, ပမ့ၢ်တလဲၤမၤစၢၤဘၣ်ဒီး ပှၤတဂၤဘၣ်သ့ၣ်သံသ့နီၤ. ဖဲန့ၣ်အခါ ဖိၣ်ဃဲဒီးအိၣ်လၢန့ၣ်ဒီး ကုာ်တပှၢ်ပှၢ်လီၤ ဆိကမိၣ်လဲၤလိာ် ကဘၣ်ဟဲက့ၤဒ်လဲၣ်နီၤ. မ့ၢ်လၢသကိးခံဂၤဒီးတဲဝဲ, ဂ့ၤလံဂ့ၤလံ, မ့ၢ်န့ၣ်န့ၣ် နၤတဂၤခံဂၤဒီး ပဘၣ်လဲၤမၤစၢၤလီၤနီၤ. အဃိန့ၣ် ဖိၣ်ဃဲသကိးခံဂၤကူၣ်ထီၣ်ဝဲဒၣ်လၢ ကလဲၤမၤစၢၤခူသူၣ်ဝဲဒၣ်ဖိၣ်ဃဲလၢကိးတဘ့ၣ်န့ၣ်အပူၤ, ဒီးလၢခံတနံၤ ဖဲဖိၣ်ဃဲ ဟးဝဲဒၣ်လၢပှၢ်ပူၤအခါန့ၣ်နီၤ, ပှၢ်ဝဲထံၣ်ဝဲဒၣ်လၢမလၤကါတထူၣ်နၤဧၢ, ဖဲန့ၣ်န့ၣ် အကစၢ်န့ၣ်နီၤ သးခုတံၢ်, အကစၢ်န့ၣ်သးခုယါလဲၣ်န့ၣ်နီၤ, တဲဝဲဒၣ်ပှၢ်တနံၤညါဒီတနံၤကျၢၤတအီၣ်ဘၣ်ဝဲဒၣ် မ့ၤအီၣ်ဘၣ်ထံနီတထံၣ်ဘၣ်နီၤ, ဝဲထံၣ်သ့ၣ်ဒံးမလၤကါဖးဒိၣ်တထူၣ်ဝဲန့ၣ် အိၣ်ဒီးသၣ်န့ၣ် ပှၢ်တဖျၢၣ်ဂ့ၤခံဖျၢၣ်ဂ့ၤ, ဖဲန့ၣ်ဖိၣ်ဃဲဆိကမိၣ်ဝဲဒၣ်လၢ ကလဲၤထီၣ်နၤ ဖဲဝဲကလဲၤထီၣ်ဒ့မလၤကါသၣ်အခါ ဝဲနၢ်ဟူဒၣ်ဒီကလုၢ်သီၣ်တမံၤနၤ, နၤန့ၣ်မတဂၤလဲၣ်နီၤ, ဖဲန့ၣ်ဖိၣ်ဃဲကၠီၣ်ထံသးလၢဒီး, ဖိၣ်ဃဲန့ၣ်ဃၣ်ခိၣ်ဃၣ်ခံကွၢ်တၢ်ဒီး တထံၣ်ဝဲကညီနီတဂၤ မတဂၤကလုၢ်တဂၤလဲၣ်နီၤ, ဖိၣ်ဃဲန့ၣ်ကၠီၣ်ထံသးလံနၤ, ဖိၣ်ဃဲဆိကမိၣ်ဒၣ်မ့ၢ် ယၤယနၢ်ဟူကြီတၢ်ဝဲ မ့မ့ၢ်အဝဲဟဲတဂၤဂၤဝဲနီၤ, ဖဲန့ၣ်အဝဲတကနၣ်ဃုာ်တၢ်ဘၣ် အဝဲလဲၤထီၣ်လၢမလၤကါထူၣ်ခံဒီး ကလဲၤဒ့ဝဲသၣ် ဖဲကလဲၤဒ့ဝဲဒၣ်အခါန့ၣ် တၢ်ကလုၢ်သီၣ်လံနၤ, နၤန့ၣ်မတဂၤလဲၣ်, နဟဲထီၣ်လၢမလၤကါခံ နဃ့ခွဲးလံဧါနီၤ, ပှၤဖိၣ်ဃဲကၠီၣ်ထံသးလံ တၢ်မၤတခိၣ်ကဲတၢ်မနုၤလီၤ, အနီၢ်ကီၢ်န့ၣ်ကဲဝဲဒၣ်မလၤကါထူၣ်ယၤကစၢ်နီၤ ဒီးတကးဖုဘှၢ်နီၤ, လၢညါခါန့ၣ်နီၤ ဒီးတကးဖုဘှၢ်တဂၤအံၤန့ၣ် အဝဲအိၣ်ဝဲဒၣ်လၢခိခိၣ်လၢန့ၣ်တပၤအံၤလီၤ. ခီဖျိလၢအမၤတၢ်ကမၣ်အဃိန့ၣ် စီၤပၤန့ၣ်ဟဲပာ်ဖဲအံၤနီၤ, ဒီးခဲကဲအံၤ အဝဲသူၣ်လီၤဝဲဒၣ်ဒီးမလၤကါတခိၣ်ဒီး အဝဲကဲဝဲဒၣ်မလၤကါကစၢ်န့ၣ်လီၤ. ဖဲန့ၣ်ဖိၣ်ဃဲကွၢ်ဒီးတထံၣ်တၢ်နီတမံၤဒီးနီၤ, န့ၣ်ခါမလၤကါတထူၣ်ယကစၢ်တလိၣ်ဖျါသးဘၣ်နၤနီၤ. ဖိၣ်ဃဲတဆိကမိၣ်ဝဲတၢ်မၤတခိၣ်အံၤဒ်ကိးတဘ့ၣ်ယကစၢ်ဝဲ မ့တမ့ၢ်တခီမနုၤလဲၣ်နီၤ. တၢ်ဖိၣ်ဃဲအဝဲတနာ်ဒၣ်ယဲအံၤနီၤ ဘၣ်ဃးလၢတဲပြဲၣ်တဲပြၣ် ဖိၣ်ဃဲတပျံၤဘၣ်နီၤ. ဖိၣ်ဃဲတဲဝဲ, ယၤန့ၣ်ယမံၤလၢဖိၣ်ဃဲ, နမ့ၢ်ဘူၣ်နဟဲထီၣ်သ့တဲဝဲ, နၤဒီးယလီၢ်ခဲနကၠီမဲာ်လီၤမ့ၢ်နီၤ, ယကလဲၤဒ့အီၣ်မလၤကါသၣ်ဒီးဘၣ်ဃးဒီးနၤယဲန့ၣ်, ဖိၣ်ဃဲဒူတံၢ်နီၤ. မၤသးယါလီၤ. ဖိၣ်ဃဲလဲၤထီၣ်လၢသီတဘျီကဒီး, တဘျီညါတၢ်ကလုၢ်သီၣ်ဒ်ဖိၣ်ဃဲတဟဲက့ၤစံၣ်လီၤလၢၤဘၣ်နီၤ, ဖိၣ်ဃဲအဲၣ်ဒိးသ့ၣ်ညါမတဂၤလဲၣ်နီၤ. ဖိၣ်ဃဲကိးထီၣ်လၢကလုၢ်ဖးဒိၣ်နၤ, နမ့ၢ်ဘူၣ်နဟဲထီၣ်သ့တဲဝဲ. ဖဲန့ၣ်မလၤကါကစၢ်လိၣ်ဖျါသးဒ်အံၤ, ဖိၣ်ဃဲကလးဘိၣ်ကဟးနီၤ, ဒီးမဲာ်ဖးထီဖးဒိၣ်ခံဘ့ၣ်နီၤ, မဲာ်သၣ်ချုးအိၣ်ညါန့ၣ်လါယုၢ်သးနီၤ. ဖဲန့ၣ်ဖိၣ်ဃဲကွၢ်ဒီးထံၣ်ဃီန့ၣ် ဖိၣ်ဃဲဖုးလံနၤဧၢ, သနာ်က့ဖိၣ်ဃဲန့ၣ်ဆဲးဒူသးအံၤလီၤ. စံးဝဲဒၣ်နၤန့ၣ်မတဂၤလီၤနီၤ. ပှၤ ဒီးတကးဖုဘှၢ်တဂၤအံၤနီၤ ကဲမလၤကါထူၣ်ကစၢ်ဟဲ, မၤယါလီၤ. ယၤန့ၣ် ယကဲဝဲဒၣ်မလၤကါတထူၣ်ယကစၢ်နီၤတဲဝဲ. ပှၤဖိၣ်ဃဲန့ၣ်ဆိကမိၣ်ဒီးမလၤကါတထူၣ်ယကစၢ်အီၤ, ဒီးလၢယနီၢ်ဆံးခါယနၢ်ဟူဘၣ်လၢအမံၤလီၤဒီး ဘျီညါဖိၣ်ဃဲဘၣ်ကူၣ်ရၤလံနီၤ. ဖိၣ်ဃဲဆိကမိၣ်ဒီး မလၤကါထူၣ်ယကစၢ်န့ၣ်ကဲဒီးတကးအဃိန့ၣ် လီၤပျံၤက့ၤမး, ဝဲရ့နမ့ၢ်တဘူၣ်ဘၣ်ဒီး နသံနီၤတဲဝဲ. ပှၤဖိၣ်ဃဲဆိကမိၣ်လံဘၣ်မၤလၢယလဲၣ် တၢ်မၤတခိၣ်အံၤဒ်နီၤ, လီၤပျံၤလီၤဖုးဝဲဒီး ယမ့ၢ်တကူၣ်ထီၣ်ဘၣ်ဒီးယသံနီၤ. ဖဲန့ၣ်အခါ ဖိၣ်ဃဲန့ၣ်သ့ၣ်ညါလံကဘၣ်မၤယါလဲၣ်နီၤ. မ့ၢ်လၢဒီးတကးဖုဘှၢ်ဒီး ပှၤဆဲးမုာ်ထီၣ်သးပှံၢ်ထီၣ်ရၣ်နီၤ, ကအီၣ်ဖိၣ်ဃဲလီၤနၤ. ကစၢ်နံၤထီၣ်ညါလၢကလုၢ်ဖးဒိၣ်ဟီၣ်ဟီၣ်ဟီၣ်တဲဝဲ, နၤန့ၣ်န့ၣ် နကွၢ်ကိးနမံၤလၢဖိၣ်ဃဲ, နဆိကမိၣ်ဝဲဒၣ်နဟဲလၢတၢ်လီၢ်တတီၤအံၤလီၤ နကဟဲအီၣ်ဝဲဒၣ်ယမလၤကါသၣ်ကလီကလီကဲအံၤ, နသ့ၣ်ညါယၤ ယၤန့ၣ်ကဲဝဲဒၣ်မတဂၤလဲၣ်. ဖိၣ်ဃဲဒၣ်သ့ၣ်ညါတခါလၢကဲဝဲဒၣ် မလၤကါကစၢ်န့ၣ်လီၤ. ပှၤဖဲန့ၣ်ဖိၣ်ဃဲန့ၣ်ဆဲးသးဒ်သိးတသ့ၣ်ညါနီတမံၤလီၤကၢ်, မ့ၢ်န့ၣ်န့ၣ်မၤယဲအံၤ နၤန့ၣ်နီၤ, ပှၤကိးနမံၤယါလဲၣ်နီၤ ဖိၣ်ဃဲက့ၤကၢ်. ပှၤ ဒီးတကးဖုဘှၢ်ဒီး ဆိကမိၣ်ဝဲဒီးပှၤတဂၤအိၣ်ကးလၢယမံၤဒီးယါလဲၣ်နီၤ. ဖဲန့ၣ်န့ၣ် အကစၢ်န့ၣ်နီၤ, နၢ်ဟူကၠီကလုၢ်သီၣ်ရှဲဘၣ် တဲဘၣ်နီၤ သီၣ်တရှဲဘၣ်နီၤ တဲဝဲသီၣ်တရှဲဘၣ်. ဖဲန့ၣ်အခါန့ၣ်နီၤ, ဖိၣ်ဃဲန့ၣ် ကးထံဃီန့ၣ် ဒီးတကးဖုဘှၢ်ဒီးကွၢ်လီၤဖိၣ်ဃဲမုာ်ယုၢ်သးနီၤဒီး, ယၤန့ၣ်ယမံၤလၢဒီးတကးတဲဝဲ. ဖိၣ်ဃဲတဲ အိ ဒီးတကးအီၤ, ဒီးဒီးတကးအံၤနၢ်ဟူလၢယနီၢ်ဆံးခါဒီးအိၣ်နီၢ်ကီၢ်လီၤမုၢ်နီၤ ဖိၣ်ဃဲတဲဝဲ. ပှၤ ဖဲန့ၣ်ဖိၣ်ဃဲကးလီၤ မ့ၢ်န့ၣ်န့ၣ် ပှၤကိးနမံၤလၢဒီးတကးန့ၣ် ဒီးတကးန့ၣ်အီၣ်မဒုလီၤနီၤ. ဒီးတကးတဲဝဲဒၣ် ဒီးယကဲဒီးတကး ယအီၣ်ပှၤကညီယၤဒီး ယၤန့ၣ်အီၣ်ပှၤကညီလီၤ. ပှၤဖိၣ်ဃဲကၠီၣ်ထံသးလၢ ဒီးတကးန့ၣ်အီၣ်ပှၤကညီ ယသ့ၣ်ညါလံ ယကဆဲးနၤ. ဖဲန့ၣ်ဒီးတကးတဂၤအံၤ အဲၣ်ဒိးမၤဆဲးဒၣ်ယဲနီၤ. ဖဲန့ၣ်က့ၤကးကဒါယဲဝဲဒၣ်နီၤ. မ့ၢ်န့ၣ်န့ၣ် မ့မ့ၢ်လၢနၤန့ၣ် ပှၤကိးနမံၤယါလီၤ. နတဲနမံၤလၢဖိၣ်ဃဲဒီး ပှၤဖိၣ်ဃဲနမံၤယါလီၤဒီး ဒီးတကးက့ၤကး. ပှၤ တဲဖိၣ်ဃဲဆဲးဒူဝဲသးလံနီၤ. ဖိၣ်ဃဲတဲဝဲဒၣ် ယၤန့ၣ်ပှၤကိးယမံၤလၢဒီးတကးနီၤ. ဒီးတကးလၢကၠီၣ်ထံသးလံနီၤ ယမံၤလၢဒီးတကး နမံၤလၢဒီးတကး, ဒီးတကးန့ၣ်အီၣ်မဒုလီၤနီၤ. ဖဲန့ၣ်ဖိၣ်ဃဲတဲ ဒီးတကးန့ၣ်အီၣ်ဒီးတကးမး. ပျဲၢ်ဒ်တဲလၢအီၣ်ဒီးတကး ထံၣ်န့ၣ်ဒီးတကး အဝဲနာ်ဝဲဒၣ်နၤ အဝဲဆိကမိၣ်နီၢ်ကီၢ်ဒီးမၤယါလီၤ. အဝဲပျံၤပသ့ၣ်ဒံးဖိၣ်ဃဲဒ် ကၠံဒံး အဝဲကွၢ်ခိၣ်ကွၢ်ခံဘၣ်နီၤ ကၠံလီၤလၢထံကျါန့ၣ်မၤယါလီၤ. တိၢ်ဒီးတရဲတမါဒူန့ၣ် သဲးအီၤဒ်သံလၢာ်ကၠီနီၤ လီၤကရဲဒီဂၤ. ပှၤမ့ၢ်လၢဖိၣ်ဃဲဒ်ဖီၣ်လိာ်သးန့ၣ်ပှၤ ဖုတလၢ်တဲဝဲ, တၢ်မၤတခိၣ်အံၤနီၤ, ကိးညါလၢဒီးတကးတဒုအံၤနာ်အီၤဝဲဒၣ် မ့ၢ်တနာ်ဘၣ်ဒ်နီၤ, ယၤဒ်ယသံဆိကမိၣ်နီၤ. ဖဲန့ၣ်ဝံၤအကစၢ်န့ၣ် လဲၤမၤန့ၢ်ဝဲဒၣ်မလကါသၣ်နီၤ, လဲၤမၤန့ၢ်ဝဲဒၣ်မလကါသၣ်ဝံၤလီၤ အဝဲအီၣ်ဝဲလီၤနၤဧၢ ဟဲက့ၤဆ့ၣ်နီၤအီၣ်ဝဲဒၣ်ဃဲဃဲနီၤ. ဘျီန့ၣ် အဝဲကွၢ်ကၠိပယၤဒၣ်လၢန့ၣ်တပၤန့ၣ် ပှၤ မ့ၢ်လၢစီၤပၤနုၢ်ဒီးကပြုၢ်ကပြီၤနၤ မၤဘူၣ်မၤပှဲၤနီၤ. စီၤပၤလၢနသ့ၣ်ညါတၢ်လီၤနီၤ အိၣ်ဒီးပျဲၢ်ဘီၣ်ဒီဒူၣ်ဒီးထၢမၤဘူၣ်မၤပှဲၤကိးမုၢ်နၤဒဲး မ့ၢ်လၢဖိၣ်ဃဲသကိးခံဂၤန့ၣ်ဒီး ကိၢ်ထီၣ်လဲၤလိၤ ဆိကမိၣ်ကဘၣ်လဲၤယါလဲၣ်နီၤ တၢ်မၤအံၤ, ကလဲၤလၢချံလၢကဘီဒီးချံကဘီတအိၣ်နီတဘ့ၣ်, တၢ်မၤတခိၣ်ကျဲအိၣ်တီၢ်တဘိလီၤနၤ လၢကဘၣ်လဲၤ အီၣ်ဟုၣ်ဝဲဒၣ်စီၤပၤအချံနီၤ, စီၤပၤအကဘီဖိဒူၣ်န့ၣ်နီၤ, မ့ၢ်တမၤယါန့ၣ်ဘၣ်ဒီး နမၤလၢဝၣ်ထိနလဲၤတတုၤဘၣ်ဆိကမိၣ်နီၤ, မၤဒ်လဲၣ်ဂ့ၤဒ်လဲၣ်ဂ့ၤဒီး ဘျးဒီးတရ့တမၣ်သ့ၣ်တဖၣ်အံၤ ကဲထီၣ်တမၣ်ဆၣ်လၢာ်နီၤ, အဃိန့ၣ် အဝဲသ့ၣ်ဒီသကိးခံဂၤအံၤဒီး ကိၢ်ထီၣ်လံနီၤ ဘျီန့ၣ် အဝဲသ့ၣ်ဒီသကိးခံဂၤလဲၤဝဲဒၣ်လၢသံးစဲၣ်လၢညါဖိၣ်ဃဲလဲၤပှ့ၤအီၣ်စၢၤသံးန့ၣ်လီၤနီၤ, တဲဝဲဒၣ် ဝ့ဖါတံၢ်, မ့ၢ်ပဒီသကိးခံဂၤအံၤဒီး ပကဲဖိၣ်ဃဲသကိးနကွၢ်နီၣ်ဘၣ်မ့ၢ်ဧါ, ဖါတံၢ်အတဲအီၤကွၢ်နီၣ်ဘၣ်ဝဲ, နသုဒုးနသုဟဲအီၣ်သံးလၢယစဲၣ်ပူၤ လၢမဟါတဟါနသုတလီၢ်သံးပှ့ၤဒံးဘၣ်မ့ၢ်ဧါ, ပှၤခံဂၤကၠီၣ်တံၢ်သးလံနီၤ, ဒီးဖါတံၢ်အဝံသးစူၤလီၤ ခဲအံၤနီၤ, ပကျိၣ်ပစ့တအိၣ်ဒံးဘၣ်, ဒီးပလဲၤဃုမၤတၢ် ပှၤတငါပှၤနီတဂၤဘၣ်နီၤ, ပှၤတဲဝဲလၢပှၤန့ၣ်ပအီသံးဆူၣ်နီၤ ပှၤတငါဘၣ်တဲဝဲ, ဖါတံၢ်အတဲနသုဟဲအိၣ်နသုမၤမလီၤ, မၤယဲယဲအံၤ ခဲကဲအံၤန့ၣ် ပဆိကမိၣ်သးလၢပကလဲၤမၤစၢၤဝဲဒၣ်ပသကိးဖိၣ်ဃဲတဲဝဲ, ဖါတံၢ်အတဲ တဘ့ၣ်ဘၣ်တဘ့ၣ်ဘၣ် နသုဒုးမၤယါန့ၢ်ဘၣ်ဆိ, ခဲကဲစီၤပၤကဟဲပ့ၤသံဝဲဒၣ်ယသံးစဲၣ်ဒီး စီၤပၤကစံၣ်ညီၣ်ယၤဒီး, တမ့ၢ်ဘၣ်တဲဝဲဖါတံၢ်, တဘၣ်ဃးဒီးနၤဘၣ်, ပဆိကမိၣ်သးပကဃ့လိာ်ဆိနသံးတကိးခံကိး, ဖါတံၢ်အတဲ နမၤမလီၤ, ဒီးယကလဲၤဒုးအီၣ်စီၤပၤအပျဲၢ်လၢချံသန့တဲဝဲ ဖါတံၢ်အတဲသ့ၣ်ညါလံ, နသုကလဲၤတဲာ်မူၤဒီးသံးလီၤ နသုကအီၣ်ဟုၣ်အချံလီၤ နလဲၤမၤစၢၤနသကိးန့ၣ်, ဒီး ဝဲတဲဝဲမ့ၢ်ဝဲနတဲန့ၣ်ဖးဘၣ်ညါနၤ, ပှၤဖါတံၢ်ဂၤဆိကမိၣ်ကဒံဆိကမိၣ်ကဒါတၢ် အဝဲသးကညီၤဘၣ်ဖိၣ်ဃဲယဲနီၤ, ဖိၣ်ဃဲန့ၣ်လၢညါဟဲအီၣ်သံးလၢ အစဲၣ်ဆူၣ်မး, အဃိန့ၣ်အမၤယါလီၤ, တဲဒၣ် OK ဂ့ၤလံ, မ့ၢ်ယဲန့ၣ်န့ၣ် ပာ်လၢယမၤတၢ်ဘူၣ်န့ၣ်ဝံၤလီၤ အဝဲထုးထီၣ်ဝဲဒၣ်သံးသၢကိးလွံၢ်ကိးလီၤဟ့ၣ်လီၤဝဲဒၣ်ဖိၣ်ဃဲသကိးခံဂၤ ပှၤဖိၣ်ဃဲသကိးခံဂၤန့ၢ်ထီၣ်သံးဒ်သွါတပှၢ်နီၤ, သးခုတပှၢ်, ပုၢ်နုာ်ဝဲထၢၣ်မူမူနီၢ်နီၢ်လဲၤလီၤလၢချံသန့လံနီၤ, မ့ၢ်လၢဖိၣ်ဃဲတအိၣ်လၢန့ၣ်ပာ်သ့ၣ်ညါလၢၤဘၣ်နီၤ, အကစၢ်န့ၣ်မံမးတန့ၢ်ဘၣ်နီၤ, ဘၣ်မနုၤဃိလဲၣ်သးလၢမ့ၢ်မံလီၤဂုာ်ကဟဲအ့ၣ်သံအီၤ မၤယါလီၤ, ဖဲန့ၣ် အသကိးခံဂၤလဲၤတုၤလၢချံသန့ ဘၣ်လၢစီၤပၤပျဲၢ်သ့ၣ်တဖၣ်အံၤနၤ, အိၣ်ခိးဒၣ်ဖဲန့ၣ်သၢဂၤလွံၢ်ဂၤ, ကိးဃါဒၣ်ဝဲ, နသုခံဂၤနသုကလဲၤဖဲလဲၣ်, အအံၤန့ၣ်ကဲဝဲဒၣ်စီၤပၤချံသန့နီၤ နသုဟဲတသ့ဘၣ် နသုတသ့ၣ်ညါအီၤ နအဲၣ်ဒိးသံန့ၣ်, ပှၤစီၤပၤပျဲၢ်ဒူန့ၣ်ဃါဝဲသ့ၣ်ခံဂၤ ကလုာ်ဒူတံၢ်နီၤ, ပှၤမ့ၢ်လၢခံဂၤတဲဒၣ်, တမ့ၢ်ဘၣ် ကိးဝဲဒၣ်ကၠီဧၢ တမ့ၢ်ယါန့ၣ်ဘၣ်နီၤ, ပှၤန့ၣ်ပဟဲန့ၣ် ဘၣ်သ့ၣ်ပဟးကမၣ်ကျဲလီၤတဲဝဲ, လ့လ့နသုအီသံးယၤန့ၣ် အဝဲထုးထီၣ်သံး တကိးခံကိးဒုန့ၣ်, ပှၤစီၤပၤပျဲၢ်ဒူတၢ် အိၣ်ခိးဒၣ်ကဘီသန့ဘၣ် ပှၤမၤပျီၢ်မၤဘှဲလၢ နိၣ်ပူၤနီၤ ပှၤသူၣ်ဖှံသးညီ အဝဲသ့ၣ်ဘၣ်အိၣ်လၢချံသန့ဒၣ်, တမ့ၢ်ကအီၣ်ဘၣ်သ့ၣ်နီၣ်ကွံာ်န့ၣ်, ပျဲၢ်ဒုးထံၣ်ဝဲဒၣ်လၢ ဖိၣ်ဃဲဟဲကၠီ, ဖိၣ်ဃဲသကိးဟဲကၠီဝဲဒၣ်သံးထံဃီန့ၣ်မၤယါလီၤ, ပှၤဖဲန့ၣ်တဂၤနံၤကမှံခံဂၤနံၤကမှံနီၤ, လၢခံလီၤတဲဝဲဒၣ် ဘၣ်ပိာ်လီၤတဲဝဲ, ဖဲန့ၣ်အိၣ်ဒီးအခိၣ်တဂၤနၤဧၢနီၤ ခိၣ်သၣ်အံၤဝါလံနီၤ ခိၣ်ဒိၣ်ကတၢၢ်လီၤ ပမ့ၢ်တဲန့ၣ် စီၤပၤနးအီၣ်ဘူၣ်ကတၢၢ်လီၤနီၤ, ဝဲတဲဖိဒိၣ်ခွါ ဖိဒိၣ်ခွါ, နသုခံဂၤဟဲအီၤလံဟဲအီၤလံတဲဝဲ, နသုဟဲကၠီၤသံးမ့ၢ်ဧါ, ဝါ, ဖိၣ်ဃဲသကိးခံဂၤတဲဝဲ, ဖါတံၢ်ယဟဲကၠီၤသံးဝဲ, လံလံ, ဝါဖဲန့ၣ်ဟဲပာ်လီၤဝဲသံးသၢကိးလွံၢ်ကိးလီၤ, ဖဲန့ၣ် ဖိၣ်ဃဲသကိးခံဂၤန့ၣ်တဲအီၤ ဖဲန့ၣ်ဝဲထုးထီၣ်ဒီးမံၤဝဲတဘိခံဘိတဲဝဲလံ လံၤဖံလံၤဖံနီၤ ပာ်လီၤဝဲဒၣ်, ပှၤ, မ့ၢ်လၢစီၤပၤပျဲၢ်ဘီၣ်သၢဂၤလွံၢ်ဂၤလၢအိၣ်ခိးတၢ်န့ၣ်မၤယါလီၤ, နၤဘိသ့ၣ်ယၤဘိသ့ၣ်ဖဲန့ၣ် နၤဘိကဒံဘိကဒါန့ၣ်, တဂၤဂၤန့ၣ်ကွၢ်နီၣ်သးတဘၣ်နီၤ မူၤသ့ၣ်ယါန့ၣ်မံမးသးန့ၣ်, ဖဲအဝဲသ့ၣ်မံမးသးအခါန့ၣ်နီၤ ဖိၣ်ဃဲ အသကိးခံဂၤအံၤ ခွဲးတံၢ်လိာ်သးလံတဲဝဲ ဝဲသကိး ဘၣ်ဂီၢ်လံတဲဝဲ, ဒ်အီၤနီၤ, ဖဲန့ၣ်အဝဲသ့ၣ်ဘီၣ်လီၤဝဲဒၣ်ချံပျံၤလီၤ ဝါထီၣ်ဝဲဒၣ်ချံဖးဒိၣ်တဘ့ၣ်န့ၣ် လဲၤလံနီၤ, ပှၤမ့ၢ်လၢဖိၣ်ဃဲဒီးကွၢ်ဒၣ်လၢ စီၤပၤနုၢ်ပူၤန့ၣ်နီၤ ကန့ၣ်သူၣ်ဘၣ်ဒိသးဘၣ်ဒိနီၤ, ဆိကမိၣ်ဝဲပှၤတၢ်မၤတခိၣ် ယမ့ၢ်သ့ၣ်ညါန့ၣ်နီၤ, ယသကိးဒီးပသကိးလၢစီၤပၤလၢ ယမ့ၢ်သ့ၣ်ညါယမၤနၢၤအီၣ်မးတမုာ်ဘၣ်နီၤ နကွၢ်ယါမးဒ်ခဲကဲ ယဘၣ်ဟဲအိၣ်တဂၤလီၤတဲဝဲ, ပှၤ ဖဲန့ၣ်အကစၢ်န့ၣ်နီၤ မဲာ်လီၤစဲးနါလီၤစဲး, တၢ်မၤဘၣ်နီၤ, စီၤပၤစံၣ်ညီၣ်လီၤဝဲဘၣ်ဟဲအိၣ်ဖဲန့ၣ်, ဒီးလၢခံ တယံာ်ဘၣ်ဒီး ဖိၣ်ဃဲန့ၣ်ကွၢ်ဒီး အဝဲထံၣ်ဒီးတၢ်ဟဲဖျါကဒုကဒုဒုခါန့ၣ် ဆိကမိၣ်မနုၤလဲၣ်နီၤ, မ့ၢ်တၢ်မၤတခိၣ်အံၤတမၣ်ဖးဒိၣ်ဘၣ်, ဖဲန့ၣ်အကစၢ်န့ၣ်ဂုာ်ခံကယီကယီလီၤ မၤယါလီၤ, လဲၤဆီကွၢ်ဝဲဒၣ်နၤဧၢနီၤ, အ ဝဲလဲၤဆီကွၢ်ဝဲဒၣ်, ကွၢ်လီၤထံၣ်ဝဲဒၣ်, ဝ့ၢ်, တၢ်အံၤချံမုၣ်တဲဝဲ, မ့ၢ်လၢအသကိးခံဂၤဒီး ဝၢ်ချံဒီးကွၢ်တၢ်ဖျါနီတမံၤနီၤ, မ့ၣ်အူဖးဆါတဖျါအံၤဘၣ်. ဖဲန့ၣ်အဝဲသ့ၣ်ကိးပသူဝဲ ကိးပသူဝဲလၢကလုၢ်ဖးဒိၣ်နီၤ, ဝ့ၢ်သကိးဖိၣ်ဃဲ, ဖိၣ်ဃဲနၤဝံၤဧါနီၤ. ဝါ မ့ၢ်လၢထံကျါဒီး တမးတရ့သ့ၣ်တဖၣ်န့ၣ် တရီၤဝဲသ့ၣ်ချံလဲၤလိာ်နီၤ. ဝါ ဖဲန့ၣ်သကိးခံဂၤကွၢ်လီၤထံကျါဒီး အ့, စုဒ့နီၢ်ခီၣ်ဒ့နီၢ်လၢကၠီနီၤ. သကိးလၢဂၤတဲဝံၤ ကိးသူဒိၣ်ဒိၣ်ဘၣ်ဆိနီၤ, ကွၢ်သးလၢထံကျါန့ၣ် အိၣ်ထဲတမးလဲၤလဲၤကွၢ်ယၤန့ၣ် ဃၢပချံကလီၤတကျၢၤတဲဝဲနီၤ. တကၠိဖိ, ဖိၣ်ဃဲန့ၣ်နၢ်ဟူသကိးကိးကၠိလီၤတဲဝဲ, ဝ့ၢ်, တၢ်ယသကိးလီၤမ့ၢ်, တြီလံလံ ယအိၣ်လံပာ်အံၤနီၤ. ဖဲန့ၣ်မးသဲလီၤ, ဖိၣ်ဃဲသကိးဟဲလီၤန့ၣ် တီဒီးဖိၣ်ဃဲလၢချံပူၤလီၤန့ၣ်နီၤ, က့ၤဝဲဒၣ်န့ၣ်နီၤ, က့ၤဝဲဒၣ်လၢချံသန့လီၤလီၤန့ၣ်လီၤ. အဝဲသ့ၣ်က့ၤတုၤကွၢ်လီၤဒီး အဲ စီၤပၤအပျဲၢ်လၢအိၣ်ခိးတၢ်ဒူန့ၣ် တဂၤဂၤမူဖျ့နီၤ, တနီၤတဲတမှံပၠးတၢ်ဒံး. ဖဲန့ၣ်ဖိၣ်ဃဲတဲ ဒီးနသုခံဂၤ နသုမၤလီၤ နသုမုၢ်သံအီၤဒီးကသံဝဲဒၣ်အံၤ, တမ့ၢ်ဘၣ်တဲဝဲ, ခဲကနံၣ်အံၤန့ၣ် ပဒုးအီၣ်သ့, ပှၤသ့ၣ်တဖၣ်အံၤသ့ၣ်ညါလံ အတအီၣ်ဘၣ်သ့ဘၣ်ဖးယံာ်လံတဲဝဲ, တၢ်ပမ့ၢ်တမၤလၢသ့ဘၣ်, အီၣ်ဟုၣ်ချံတန့ၢ်တဲဝဲနီၤ. ဝါ ဖဲန့ၣ်ဖိၣ်ဃဲန့ၣ် စံးဘျုးစံးဖှိၣ်ဝဲဒၣ်အသကိးခံဂၤအံၤရၣ်နီၤ, တဲဝဲတၢ်ဘျုးတဆံးဘၣ် သကိးဧၢ, နသုမ့ၢ်တမၤစၢၤဘၣ်ဒ်န့ၣ် ယသံနီၤတဲဝဲ, ဖဲယလဲၤအိၣ်လံန့ၣ် တအိၣ်ဒီးဒိးတကးဖုဘှၢ်တဂၤနီၤ. အဝဲသူၣ်လီၤမၤလၤကါဖဲန့ၣ်နီၤ, လၢယနီၢ်ဆံးခါ ယနၢ်ဟူဘၣ်အဂ့ၢ်အကျိၤ ယဆိကမိၣ်လၢအိၣ်နီတဘျီဘၣ်နီၤ. ဖဲန့ၣ်သကိးခံဂၤဒီး နမၤနၢၤယါလီၤ, နကနိလိာ်သးဒီးန့ၣ် နတီၢ်သံအီၤန့ၣ်, ဘၣ်ဃးဘၣ်တဲဝဲ, အကးယမံၤ ယကးမံၤ ကးကဒံကးကဒါ ယတဲအီၤလၢအဝဲတဲဝဲဒၣ်ဒ်သိးတဲအသိးန့ၣ် ယမံၤလၢဒီတကး ဒီတကး ဒီတကဲနီၤ, ဒီတကဲအီၣ်ဒီတကးန့ၣ်မးလီၤ. အဝဲစံၣ်လီၤထံကျါဒ် တမးတရ့သ့ၣ်တဖၣ်န့ၣ် သဲးအီၤဘျဲၣ်လၢာ်ကၠီတဲဝဲ. ပှၤသကိးခံဂၤန့ၣ်တဲ, ပှၤသကိးဧၢ နရၤနခိၣ်နူာ်ဖးချ့ညါ မ့ၢ်ဘၣ်ဒ်သိးဝဲဒ်ပသံကလီကလီလံတဲဝဲနီၤ. အဃိန့ၣ် အဝဲသ့ၣ်သၢဂၤန့ၣ် ပိာ်လိာ်သးခံဒီးဟဲက့ၤဝဲနုာ်ဝဲဒၣ်လၢဖိၣ်ဃဲဟံၣ်ပူၤန့ၣ်, ပှၤမ့ၢ်လၢစီၤပၤဒ်သ့ၣ်ညါဒံးဘၣ်နီၤ, လၢန့ၣ်သူၣ်ဖှံသးညီဒီးပျဲၢ်ဘီၣ်မၤဘူၣ်မၤပှဲၤနီၤ. ဒီးလၢခံတနံၤ စီၤပၤန့ၣ်နီၤ, လဲၤဟးလိာ်ကွဲဝဲဒၣ်လၢချံသန့, ဖဲဝဲလဲၤလီၤခါထံၣ်ပသ့ၣ်နီၤ အဝဲဂဲၤဆၢထၢၣ်ဂီၤဂီၤ အဲၣ်ဒိးလဲၤစးဝဲဒၣ် အပျဲၢ်သ့ၣ်တဖၣ်အံၤ, မ့ၢ်ဖိၣ်ဃဲအိၣ်ဒၣ်ဆူးတၢ်ယါလဲၣ်နီၤ. ဘၣ်မနုၤဃိလဲၣ်န့ၣ်, ဖိၣ်ဃဲသကိးခံဂၤန့ၣ်တဲဝဲဒၣ်စီၤပၤ နမ့ၢ်လဲၤပာ်ဖဲန့ၣ်ဒီး တတုၤသၢသီဘၣ်န့ၣ် ပှၤသံလီၤ. စီၤပၤဒ်ဆိကမိၣ်မ့ၢ်သံန့ၣ် တသံလၢ ဒုၣ်မ့ၢ်ဘၣ်နီၤ, ဘၣ်သ့ၣ်တိဒီးဒီတကးန့ၣ်သံလံနီၤ. စီၤပၤဟဲကွၢ်လီၤသ့ၣ်ဒီးအပျဲၢ်သၢဂၤလွံၢ်ဂၤ အ့ၣ်တဂၤမံကသါသီၣ်ဒိၣ် ခံဂၤသီၣ်ဒိၣ်နီၤ. ပတဲဒီးပှၤတဖုယလဲၣ် ယမ့ၢ်အိၣ်ခိးတၢ်ဒီး တဂၤမံမးတဂဲၤဆၢလဲၣ်. စီၤပၤကၠီၤထီၣ်နီၣ်လဲၣ်တဘိတဖျ့ပသ့ၣ်ဒီး ပျဲၢ်ဒူၣ်န့ၣ် ခံကိးဂၤထံၣ်ဂၤထံၣ်နီၤ, ပျဲၢ်ဒူၣ်အနီၢ်သးထံၣ်လၢစီၤပၤဟဲဒ်အံၤ, နပျံၤတၢ်ယၤပျံၤယါလီၤစီၤပၤကၠီ, ဒီးနသုဒူၣ် နသုအိၣ်ခိးတၢ်ယလဲၣ်နၤ, မၤသးဒ်လဲၣ်, မဟါဂ့ၤနသုလဲၤဟးလၢဖိၣ်ဃဲအိၣ်ပပဲာ်ယါ, ဖိၣ်ဃဲသံလံဧါနီၤ စီၤပၤကၠီဝဲ. ဖဲန့ၣ် စီၤပၤပျဲၢ်ဒူၣ်န့ၣ်တဲဝဲဒၣ်, အီ, မဟါဂ့ၤပတလဲၤနီတပဲာ်ဒီးတဲဝဲ, ဒီးနသုတလဲၤနီတပဲာ်ယါလီၤ, ယတဲနသုလဲၤတနံၤတဘျီတမ့ၢ်အီၤ လဲၤဆီကွၢ်ဒ်မ့ၢ်အိၣ်ဒ်လဲၣ်နီၤ, ပှၤ, ဖဲန့ၣ်စီၤပၤထံၣ်လၢသ့ၣ်ကိးန့ၣ်သ့ၣ်ညါဝဲဒၣ်လံနီၤ, စီၤပၤသ့ၣ်ညါလံ. ပှၤတဒူၣ်အံၤဒ် မနၤဂ့ၤအီသံးအဃိန့ၣ် စီၤပၤစံးဘျဲၣ် အပျဲၢ်ခိၣ်ဆၢန့ၣ်, ဖုဘှါကံ, နတဲယၤဒ်တလိၣ်လံယၤတဂ့ၤနီၤ, နတဲယၤမ့ၢ်တီ နကွၢ်သးမၤသ့ၣ်ကိးလံ, မနၤဟဲနသုအီသံးမ့ၢ်ဧါ, မနၤဟဲကၠီၤနသုလဲၣ်, နသုလဲၤမၤန့ၢ်ဖဲလဲၣ်, စီၤပၤစံးလံနၤဧၢနီၤ. ပှၤ, ဖဲန့ၣ်စီၤပၤစံးကဒံစံးကဒါလီၤ ဖုဘှါကံဒီးတၢ်တဲလံယၤတဘူၣ်ဘၣ် တဲဝဲဒၣ်တီတီန့ၣ်, အီ တဲဝဲဒၣ်, မနၤဂ့ၤန့ၣ်, မနၤဂ့ၤ, ပထံၣ်ဝဲဒၣ်ဖိဒိၣ်ခွါခံဂၤ ဟဲကၠီၤန့ၢ်ပှၤသ့ၣ်, ဒီးဟဲဒုးအီၣ်ပှၤမီၢ်တဲဝဲ, ဖိဒိၣ်ခွါခံဂၤန့ၣ် အပိာ်ခွါခံဂၤလၢာ်လီၤမ့ၢ်ဧါ, အသးနံၣ်ထဲလဲၣ်. စီၤပၤပျဲၢ်ခိၣ်ဆၢတဲပၠးဒ်အံၤန့ၣ် စီၤပၤသ့ၣ်ညါလံ, ပှၤခံဂၤအံၤဒုးကဲဝဲဒၣ်ဖိၣ်ဃဲအသကိး, ပှၤခံဂၤကဘၣ်လဲၤမၤစၢၤဖိၣ်ဃဲလံနီၤ. ဖဲန့ၣ်စီၤပၤန့ၣ် လဲၤဝဲဒၣ်ပျဲၢ်ဘီၣ်ထံဃီလၢဖိၣ်ဃဲဟံၣ်န့ၣ်, လဲၤလၢဖိၣ်ဃဲဟံၣ်ထံဃီန့ၣ် ဖဲန့ၣ်အခါ ဘၣ်ဝဲဒၣ်လၢ ဖိၣ်ဃဲသကိးဒီး ဖိၣ်ဃဲန့ၣ်အိၣ်တၢ်ကိးပူၤန့ၣ်, မၤယါလီၤ. ပျဲၢ်ဒုးထံၣ်စီၤပၤဟဲထံဃီန့ၣ် တဲဖိၣ်ဃဲ, စံၣ်ခူသူၣ် စံၣ်ခူသူၣ်နီၤ. မ့ၢ်လၢသကိးခံဂၤန့ၣ်ဒီး တစံၣ်ခူသူၣ်ဘၣ်နီၤ, အိၣ်လၢဟံၣ်ပူၤ. စီၤပၤကိးပသူလံနၤ, မနၤအိၣ်လၢဟံၣ်ပူၤလဲၣ် ဟဲထီၣ်လၢဟံၣ်ဒံးနီၤ. ဖိၣ်ဃဲသကိးခံဂၤန့ၣ် ဟဲထီၣ်ညါကစုဒူဖိနီၤ. အါ တဲဝဲစီၤပၤ, ဒီးနဒၣ်အံၤနဟဲမၤတၢ်မနုၤလဲၣ်တဲဝဲ. လၢစီၤပၤန့ၣ်က နတဘၣ်စးယၤတဂ့ၤ, လၢယၤယကဘၣ်စးနသုခံဂၤ, နသုဟဲမၤတၢ်မနုၤလၢဖိၣ်ဃဲဟံၣ်ပူၤလဲၣ်နီၤ. ခံဂၤန့ၣ်ကွၢ်လီၤသးမဲာ် ဆိကမိၣ်ကဘၣ်မၤယၤလီၤ. အီ, ပမနၤက့ၤ ပလဲၤအီသံးပသးသံဒီး ပသ့ၣ်နီၣ်ဘၣ်ဝဲဒၣ်ဖိၣ်ဃဲ, ဒီးပဆိကမိၣ်သး ပဟဲကွၢ်သးမၤလၢဟံၣ်ဒ်မ့ၢ်ကစၢ်အိၣ်ယၤ. အါ, စီၤပၤတဲဝဲ, နသုခံဂၤ နသုတဲတၢ်ခါအံၤ ကနၣ်ဘၣ်ဘၣ်နၢ်လဲၣ်နၤ, နသုသ့ၣ်ညါလံတမ့ၢ်အီၤ ဖိၣ်ဃဲဒီးယစံၣ်ညီၣ် ယမၢလဲၤအိၣ်လၢကိးတဘ့ၣ် နသုဆိကမိၣ်ယဘၣ်ဝဲလဲၣ်နီၤ. ပှၤ ဖဲန့ၣ်စီၤပၤန့ၣ်တနာ်အီၣ်ဝဲသ့ၣ်ခံဂၤအံၤဘၣ်. ဝံၤလီၤတဲဝဲဒၣ် နီၢ်ကီၢ်လီၤ ကစၢ်စီၤပၤဧၢနီၤ, နမ့ၢ်တနာ်ဘၣ် နလဲၤကးမး သ့းကစၢ်န့ၣ် ပလဲၤဟံးအီၣ်သ့းလၢအအိၣ်လီၤ. ဖဲန့ၣ်စီၤပၤတဲအီၤ မ့ၢ်ဟဲန့ၣ်န့ၣ် လၢနသုလဲၤဒုးအီၣ်ယပျဲၢ်နုမး. ပှၤခံဂၤန့ၣ် ကွၢ်သးမဲာ်ဒီးကျ့ၣ်ဒၣ်လံနီၤ. အိ တဲဝဲဒၣ် ပမူသ့, ပမူသ့လီၤတၢ်တနၤန့ၣ်နီၤ, ဘၣ်လၢပတဲလိာ်သးဒီး သ့းအစဲးကစၢ်ဘၣ်ဂီၢ်ဒီးဟ့ၣ်အီၤပှၤသ့းခံကိၢ်သၢကိၢ်နီၤ, ဒီးပတလိၣ်လီၢ်စ့ဘၣ်န့ၣ်လီၤ. ဒီးပခံဂၤပဆိကမိၣ်သးဒီး ပသးသံဘၣ်ဖိၣ်ဃဲမ့ၢ်ဧါ တဲဝဲ, ပလဲၤလၢကဘီသန့ လဲၤတိလိာ်သးဒီးနပျဲၢ်, ဒီးနပျဲၢ်ဒုးဃ့အီၣ်ဒီးပဟ့ၣ်အီၤန့ၣ်လီၤ တဲဝဲ. စီၤပၤကျဲၤကျါလီၤဃိၣ်ဃဲ, စီၤပၤန့ၣ် တဲဝဲဒၣ် OK ဂ့ၤလံဂ့ၤလံမ့ၢ်ဧါန့ၣ်, အခီပညီဒီး နသုလဲၤဒုးအီၣ်သ့းဝံၤလီၤဝံၤလီၤမ့ၢ်ဧါ, လၢဂၤတအိၣ်နီတမံၤဘၣ်သၢ, ခဲတဲ အိၣ်နီတမံၤဝဲလဲၣ်တဲဝဲ, ပဒုးအီၣ်သ့းဝံၤပှၤသ့ၣ်ပမူသ့းအဃိ ပဟဲက့ၤလီၤအံၤ ပမံမနုၤမံဖဲဖိၣ်ဃဲအံၤလီၤတဲဝဲ. ပှၤ စီၤပၤကျဲၤကျါလီၤဃိၣ်ဃဲ, နီၢ်ခီန့ၣ် စီၤပၤသ့ၣ်ညါတကဲလံဘၣ်နီၤ, စီၤပၤသ့ၣ်ညါယါလီၤ, စီၤပၤသ့ၣ်ညါလၢအဝဲသ့ၣ်ဟဲက့ၤပာ်ချံခါန့ၣ်နီၤ, ချံန့ၣ်မးတကၢတံၢ်အီၤဝဲဒၣ်ပျံၤဘၣ်. ဖဲန့ၣ်စီၤပၤကွၢ်ထံဃီန့ၣ် စီၤပၤန့ၣ်ဖျဲးမးနီၤ, သ့ၣ်ညါဝဲဒၣ်ဖိၣ်ဃဲအိၣ်ဟံၣ်ပူၤန့ၣ်လီၤ. ဖဲန့ၣ်တဲဝဲ, တဘၣ်နီတမံၤဘၣ်တဲဝဲ, စီၤပၤခိၣ်နူာ်လံမးဒ်, မုၢ်ကယၤဒီးယပျဲၢ် ပဒၢးထီၣ်ချံလီၤ ပလဲၤလၢကီးဒီးပတထံၣ်ဖိၣ်ဃဲဘၣ်, ပဆိကမိၣ်သးမ့ၢ်ဖိၣ်ဃဲတဂၤတၢ်မနုၤကဲထီၣ်သးဒီးလဲၣ်နီၤ, ကဲကဲယသူၣ်ကိၢ်သးဂီၤဒၣ်လၢအဂီၢ်ယဲနီၤ, စီၤပၤတဲ, စီၤပၤန့ၣ်တဲလံယၤလံနီၤ, ဘၣ်မနုၤဃိလဲၣ် အဝဲကဲယသကိးဒၣ်လၢယအဲၣ်, ဒီးခဲကဲယဟးလူၤဃုအီၤမး, ဘၣ်သ့ၣ်သ့ၣ်ယမ့ၢ်ထံၣ်အီၤဒီး ယကမၢပျၢ်န့ၢ်ယတၢ်ကမၣ်ယဲ ယသကိး, ဒီးယတကြၢးစံၣ်ညီၣ်ယဲဘၣ်ယဲန့ၣ်မး. ပှၤမ့ၢ်လၢဖိၣ်ဃဲနၢ်ဟူထံဃီမးလီၤ, ဆိကမိၣ်လၢသးပူၤ, ဒီးယသကိးစီၤပၤတဂၤအံၤမ့ၢ်တဘျီညါအံၤ, အဝဲသ့ၣ်ညါလီၤသးလံဝဲ မ့တမ့ၢ်အဃိတဲကၤကီးထီၣ်ဝဲဒ်လဲၣ်နၤဒ်အံၤ. ဖဲန့ၣ် စီၤပၤစဲးတဲကဒီးဝဲဒၣ်, ယဆိကမိၣ်သးယဟးဃုအီၤမ့ၢ်ဘၣ်န့ၣ်မး ယကမၢလဲၤအီၣ်လဲၤအီတၢ်တဂၤလၢနိၣ်ပူၤတပဲာ် ခဲယသးသံဘၣ်အီၤညါနီၤ. ပျဲၢ်ဒုးဖိၣ်ဃဲနၢ်ဟူယဲန့ၣ် ထံၣ်အီၤတၢ်တအီၣ်ဘၣ်မ့ၤဘၣ်ထီၣ်ဘးခံသီလံဒီး ဆိကမိၣ်ဝဲဒၣ် ကဘၣ်မ့ၢ်နီၢ်ကီၢ်လဲၣ်. ဖိၣ်ဃဲဟဲဒီးလၢတၢ်မဲာ်ညါ တဲဝဲဒၣ် စီၤပၤ, နတဲနီၢ်ကီၢ်လီၤမ့ၢ်ဧါ, တၢ်ဘျုးတဆံးဘၣ်နီၤ မ့ၢ်လၢသကိးခံဂၤကၠီတံၢ်တၢ်လၢ ဒီးပှၤတဂၤယမၢအိၣ်ခူသူၣ်တအိၣ်ခူသူၣ်, စီၤပၤတဲထီၣ်ယဲတစဲးဖိဒီးတၢ်ဘၣ်န့ၣ်လၢနၤဒီး, စီၤပၤတဲ မ့ၢ်ဝဲဧါ နီၤ စီၤပၤန့ၣ်လဲၤဆဲးသးညါဖိၣ်ဃဲဧၢ တဲဝဲ, မုၢ်ကအုယၤဒီးယပျဲၢ်ပလဲၤညါန့ၣ် ပဆိကမိၣ်သးလၢတမးတရ့အီၣ်နၤလံနီၤ, ပသူၣ်ကိၢ်သးဂီၤဒၣ်လၢနဂီၢ်ညါနီၤ စီၤပၤန့ၣ်ဆဲးလီၤအဲၣ်သးလၢဖိၣ်ဃဲမဲာ်ညါလံနီၤ. အံၤဖိၣ်ဃဲသ့ၣ်ညါဘၣ် အံၤန့ၣ်ကဲဝဲဒၣ်စီၤပၤတၢ်ကူၣ်န့ၣ်လီၤနီၤ. ဖိၣ်ဃဲတဲ တလိၣ်ကိၢ်တဂ့ၤတဲဝဲ, ယသကိးခံဂၤအံၤလီၤ, လဲၤအိၣ်ကၠိကဒါအံၤယၤ မ့ၢ်တလဲၤအိၣ်ကၠိယၤန့ၣ် ယသံလံတဲဝဲနီၤ. ပှၤလၢသကိးခံဂၤန့ၣ် ဝၤလီၤခိၣ်ဝၤလီၤနၢ်လံနီၤ. ဒီးဖိၣ်ဃဲဧၢ, ပှၤချုးန့ၢ်နခံဒီးချုးတဂၤကဲယၤန့ၣ် နတဲလၢပလဲၤအိၣ်ကၠိနၤ, တၢ်မၤတခိၣ်ဒီး စီၤပၤကစံၣ်ညီၣ်ဝဲနတသ့ၣ်ညါဘၣ်နီၤ. မ့ၢ်လၢစီၤပၤဒီး တဲဖိၣ်ဃဲ, မ့ၢ်အီၤပှၤခံဂၤအံၤလၢလဲၤအိၣ်ကၠိနၤ, ဂ့ၤလံဂ့ၤလံ စီၤပၤဒဲးဘၣ်န့ၣ် စုဃဲဃဲနီၤ. သနာ်က့လၢအသးပူၤဒီး နသုခံဂၤလီၢ်ခဲ နသုလံအီၣ်ယၤမးနီၤ. ဖဲန့ၣ် စီၤပၤတဲယဲ, မၤကဲကဲအံၤ နသုသၢဂၤလၢာ်န့ၣ်, ယကကွဲအီၣ်နသုမ့ၤလဲၤအီၣ်မ့ၤလၢယနိၣ်ပူၤတဲဝဲ. ဘၣ်မနုၤဃိလဲၣ်န့ၣ်, ကကဲအံၤယအီၣ်မ့ၤလီၤဂာ်လၢတၢ်ဘၣ်ယၤတမုာ်ဘၣ် ယအဲၣ်ဒိးအီၣ်မ့ၤဒီးနၤတဲဝဲ. ဒီးလဲၤကိးနသကိးနီၤ. ပှၤ ဖိၣ်ဃဲကွၢ်ဒၣ်လၢသကိးအိၣ်ဝဲန့ၣ် ဖျါဆ့ဘၣ်မဲာ်ဃဲဃဲနီၤဒီး, ထံၣ်ယၤတဲဝဲ, တဲနသုလံ ယသကိးတဂၤအဲၣ်ယၤတဲဝဲ. တၢ်လၢသကိးစံးန့ၣ်ကဘၣ်မ့ၢ်ယဲလီၤနီၤ. ပှၤ ပတြၢၤစီၤပၤလၢ ဖဲန့ၣ် စီၤပၤတဲဝဲဒၣ်ပျဲၢ်ဘီၣ် ကတဲာ်ကတီၤလ့ကသ့ၣ်ဒံး တီထီၣ်ပှၤသၢဂၤအံၤ, က့ၤကၠီလၢနိၣ်ပူၤနီၤ. ပှၤဟးက့ၤကၠီလၢနိၣ်ပူၤလီၤ. ဖဲန့ၣ် စီၤပၤပျဲၢ်ဘီၣ်သ့ၣ်မးန့ၣ် ကတဲာ်ကတီၤညါတၢ်အီၣ်တၢ်အီန့ၣ် ပှၤထံဆးနီၤ. မၤလီၤယါန့ၣ် လီၤဘီၣ်လီၤမုၢ်တံၢ်, ဝံၤလီၤန့ၣ်တဲဝဲဒၣ် ဖိၣ်ဃဲ, သကိးဧၢနီၤ, ကဲအံၤဒုး နၤဒီးယၤဒုး ပဒီသကိးလၢညါပနီၢ်ဆံးခါလံနီၤ. နကဲဖိၣ်ဃဲယၤန့ၣ် ယကဲစီၤပၤ, ဒီးခဲကဲအံၤ ယကဲစီၤပၤသနာ်က့န့ၣ်နီၤ, နကဲယသကိးန့ၣ်ယသကိးလီၤနီၤ. ဖဲန့ၣ်နီၤ အဝဲသ့ၣ်ဘိလီၤဘိလီၤန့ၣ် အဝဲသ့ၣ်သ့ဒုးအီၣ်လံနၤဧၢနီၤ. မၤသးယါလီၤ. အီထံဃီန့ၣ် ပှၤသူၣ်ဖှံသးညီတၢ်, အနီၢ်ကီၢ်န့ၣ် လၢအဝဲသ့ၣ်သ့အကျါန့ၣ်နီၤ, စီၤပၤပုၢ်နုာ်ဝဲဒၣ်ဒီးကသံၣ်အ့ၣ်ပျိနၤဧၢနီၤ. ဖိၣ်ဃဲဒီးသကိးသၢဂၤအံၤဒ်တသ့ၣ်ညါဘၣ်. ပျဲတုၤဝဲသ့ၣ်အီၣ်ဝံၤလီၤန့ၣ်နီၤ, စီၤပၤတဲ, တနၤညါအံၤ နသုတလိၣ်က့ၤမံလၢဟံၣ်ဘၣ်တဲဝဲ, လၢယကတဲာ်ကတီၤဘၣ်နသုလီၢ်မံဝံၤလံ အိၣ်ဖဲဖဲလီၤတဲဝဲ, နထံၣ်အံၤ လီၢ်မံတဖျၢၣ်အံၤလီၤ. ဖိၣ်ဃဲဒီးသကိးဒီး နာ်အီၣ်စီၤပၤတပှၢ်တဲဝဲဒၣ် ပှၤ စီၤပၤဒီးဖးသးဂ့ၤလၢပဖၢခိၣ်ညါ, တၢ်ဘျုးတဆံးဘၣ် ကစၢ်စီၤပၤဧၢနီၤ, လၢတနၤညါအံၤ နဒုးအီၣ်ပှၤမ့ၤဝံၣ်မး, မ့ၢ်လၢသ့းဒ်လိၣ်တဲရ့ၣ်, အီၣ်ဘူၣ်ဘၣ်နီတဘျီဘၣ်နီၤ. သနာ်က့ ပျဲတုၤမုၢ်နၤဟီ ဆၢကတီၢ်ဖဲအဝဲသ့ၣ်မံဘၣ်ဝဲဒၣ်လၢ 12 နၣ်ရံၣ်အခါန့ၣ် မၤသးယါလီၤ. ဖိၣ်ဃဲတူၢ်ဘၣ်လၢဟၢဖၢကဖိလီၤဟၢဖၢဆါဒ်မၤသးယါလီၤ. ဖိၣ်ဃဲအဲၣ်ဒိးအ့ၣ်ဆါထီၣ်တဟါလီၤနၤဧၢ, မ့မ့ၢ်လၢအသကိးခံဂၤန့ၣ်စ့ၢ်ကီး အ့ၣ်တူၢ်ဘၣ်လၢဟၢဖၢဆါ, ဖိၣ်ဃဲန့ၣ်တဲဝဲသကိးဧၢ တဝဲနသုခံဂၤအံၤ အိၣ်ခိးယဲဖဲနီၤ, ယကလဲၤထီၣ်တၢ်ဟးလီၢ်တပဲာ်တဝဲ, လဲၤဝဲနုာ်လီၤလၢ တၢ်ဟးလီၢ်ဝံၤလီၤန့ၣ်နီၤ နကွၢ်ဂ့ၤယၤ, ကလုၢ်သီၣ်ညါဖးဒိၣ်ဖဲန့ၣ် ကအုကစွါယၤနီၤ, ဖုတလါအံၤနီၤ ဖိၣ်ဃဲန့ၣ်, တဲဒၣ်တၢ်မၤတကိးအံၤဒ်လဲၣ်နီၤ, ထီၣ်တၢ်ဟးလီၢ်ဝံၤဟဲက့ၤဒီး အိးထီၣ်ကြဲးမးတချုးလၢၤဘၣ် အသကိးခံဂၤန့ၣ်ဝးလီၤထံနီၤ, ဖဲန့ၣ်နၤအ့ၣ်ဘိယၤအ့ၣ်ဘိန့ၣ် မ့ၢ်လၢစီၤပၤဒၣ် တၢ်တနၤန့ၣ်သ့ၣ်ညါလံနီၤ, စီၤပၤအိၣ်လၢလီၢ်မံခိၣ် စီၤပၤကနၣ်ဟုၣ်ဃဲ စီၤပၤနံၤဆဲးပၠးဒၣ်ဘှဲဘှဲနီၤ, ဖဲန့ၣ်လၢဂီၤခီဂီၤနီၤ ပှၤဒီသကိးသၢဂၤအ့ၣ်အ့ၣ်ဖျီၣ်ခံညါန့ၣ် နၢအုနၢဖ့နီၤ မဲာ်လီၤကအိၣ်နၢ်လီၤကအိၣ်လၢ, ဖဲန့ၣ်စီၤပၤ ဆိကမိၣ်တၢ်လၢကလဲၤကိးဝဲဆၢထၢၣ်ဝဲသ့ၣ် ဘၣ်ဃးဘၣ်နီၤ, ပှၤသၢဂၤအံၤတၢ်လၢမနၤက့ၤလံနီၤ, တူၢ်ဝဲဒၣ်တပှဲၤလၢၤဘၣ်မး, ဖဲန့ၣ်က့ၤလၢဖိၣ်ဃဲဟံၣ်လီၤ, ပှၤသၢဂၤန့ၣ်တဲဝဲ, ဒီးမနၤဂ့ၤတၢ်မနုၤကဲထီၣ်သးလဲၣ်တဲဝဲ မနၤဟၢဖၢဆါအ့ၣ်ပြိသ့ၣ်န့ၣ် ကွၢ်ယၤမ့ၢ်တဂၤဒီးတဂၤကွၢ်လိာ်သးမဲာ်ညါ မဲာ်လီၤကအိၣ်နၢ်လီၤကအိၣ်နံၤဆဲးလိာ်သးန့ၣ် ကွၢ်ဂ့ၤယၤနီၤ, ပှၤမ့ၢ်လၢစီၤပၤလၢဆိကမိၣ်ဒီး ပှၤသၢဂၤအံၤဒ်လၢမနၤဂ့ၤလံဧါ, ပှၤကျၢၤသးအံၤမးနၤဧၢနီၤ, ဖဲန့ၣ် စီၤပၤန့ၣ်တသးမံဒံးဘၣ်, စီၤပၤလဲၤလံနီၤ စီၤပၤလဲၤလၢဖိၣ်ဃဲဟံၣ်န့ၣ်, တဘၣ်ညါစီၤပၤလဲၤတဂၤလီၤနီၤ, စီၤပၤတဲဝဲဖိၣ်ဃဲ, တဲဝဲဒၣ်, တနံၤညါအံၤ ယဆိကမိၣ်နၤ ယကလဲၤဟးလိာ်ကွဲဒီးနၤထံၣ်နၤ, ဖိၣ်ဃဲတဲအီၤ, ဒီးဟးလိာ်ကွဲကဲဝဲလဲၣ်, မနၤဂ့ၤလဲၤအီၣ်ဒၣ်နၤဒီးအ့ၣ်ပြိသ့ၣ်ဒီးနၤတဲဝဲ, ကဲကဲကွၢ်ယၤမးဒ်, ယမဲာ်လီၤကအိၣ်နၢ်လီၤကအိၣ် ယဘၣ်မၤယါလီၤအံၤ, ဟးဃုအီၣ်ကသံၣ်အံၤ ယထီၣ်တၢ်ဟးလီၢ်မုၢ်ဂဲၤသၢဂီၢ်လွံၢ်ဂီၢ်လံ, ပှၤစီၤပၤတဲ, တဘၣ်နီတမံၤဘၣ်တဲဝဲ, လဲၤပိာ်ယခံအီၤ, ဖဲန့ၣ် ဖိၣ်ဃဲတဲအီၤနကလဲၤဖဲလဲၣ်, တဲဝဲ, ဆိကမိၣ်သးလၢန့ၣ် သဝီလၢအဂၤတဖျၢၣ်ဘူၣ်ဘၣ်ပှဲၤဘၣ်န့ၣ် ကလဲၤထိအါကလိာ်ဒီးနၤဒ်တဲဝဲ, လဲၤထိအါကလိာ်အီၤ ဖိၣ်ဃဲတဲ, ဘၣ်ဝဲယၤတခါဒ်ယစဲးကတၢၢ်တဲဝဲနီၤ, သနာ်က့စီၤပၤတဲအီၤ, ဒီးကလဲၤထိအါကလိာ်ဒီး, မ့ၢ်ယၤဒ်ယဆိကမိၣ်သး ယကလဲၤကၠီၤစ့ဖဲယဲၢ်မၢလီၤမးတဲဝဲ ဒီးဖိၣ်ဃဲတဲအီၤ န့ၣ်နကဲစီၤပၤဒီး နလဲၤကၠီၤစ့လၢကလီၢ်လၢကလးသ့ၣ်နမၤယဲၢ်မၢလၢ်, ယဲၢ်မၢဝဲတဲဝဲ တၢ်လၢနဂဲၤလီၢ်ကစၢ်န့ၣ်တဂ့ၤဘၣ်နီၤတဲဝဲ, နီၢ်ကီၢ်န့ၣ်ကဲဝဲဒၣ်စီၤပၤတၢ်ကူၣ်လီၤနီၤ, ဖဲန့ၣ်ဖိၣ်ဃဲတဲအီၤ, ဒီးခဲဒုးမ့ၢ်လၢယၤဒုးယစ့အိၣ်နီတဘးဝဲလဲၣ် ယဘၣ်ဃ့လိာ်လၢနအိၣ်ဝဲ, ဖဲန့ၣ်စီၤပၤတဲအီၤ, နဃ့လိာ်လၢယအိၣ်ဒုးယဆိကမိၣ်တပ့ၢ်ဘၣ်တပ့ၢ်ဘၣ်, ယအဲၣ်ဒိးဟ့ၣ်လိာ်နၤဘၣ် ခဲကလီၤဃာ်လၢညါတဘျီလီၤနီၤ စီၤပၤတဲအီၤ, အလီၤဃာ်ဘၣ်တဲဝဲ နမ့ၢ်အဲၣ်ဒိးအီၣ်အ့ၣ်သ့သ့လီၤ, ဖဲန့ၣ်စီၤပၤတဲအီၤ တသ့ဘၣ်တသ့ဘၣ်နီၤ, မၤယန့ၢ်ဘၣ်ဆိ မၤယဲယဟ့ၣ်ကူၣ်နၤတဲဝဲ, နဟံၣ်ဖျၢၣ်ယၤ, နလဲၤပိာ်လီၤသ့တဲဝဲ, ဖိၣ်ဃဲတဲ ဒီးနလဲၤပိာ်လီၤလၢခဲမတၤတဂၤကဟံးတဂၤလဲၣ်နီၤ, နလဲၤပိာ်လီၤဟံၣ်ဖျၢၣ်ကနံၣ်ဆံးလီၤတဲဝဲ, ဖိၣ်ဃဲ စီၤပၤန့ၣ်တဲဖိၣ်ဃဲ, ဆိကမိၣ်ဒုးနမ့ၢ်လဲၤပိာ်လီၤဒုးတကလးဒုးနဲတဲဝဲနီၤ, ဖိၣ်ဃဲတဲမ့ၢ်န့ၣ်ယဘၣ်လဲၤပိာ်လီၤဖဲလဲၣ်, စီၤပၤန့ၣ်တဲဝဲ, ဖိၣ်ဃဲ, ခဲအံၤလၢသဝီပူၤန့ၣ် ယသ့ၣ်ညါပှၤအိၣ်တဂၤတဲဝဲ, ပှၤတဂၤန့ၣ် ယဆိကမိၣ်နမ့ၢ်လဲၤပိာ်လီၤလၢအအိၣ်ဒုး န့ၢ်ဒၣ်ဟီတကလးန့ၣ်နီၤ, ဝါ ဖိၣ်ဃဲဒၣ်တၢ်မ့ၢ်ဘၣ်ဃးလၢအါကလိာ်တၢ်ဘၣ်အမုာ်မ့ၢ်ဧါ, အဲၣ်ဒိးထိအါကလိာ်န့ၣ်စုဒ့တနီၤခီၣ်ဒ့တနီၤ, ဖဲန့ၣ် ဖိၣ်ဃဲတဲဝဲဒၣ်စီၤပၤ, မ့ၢ်န့ၣ်နမၤကဲအံၤ, ယကလဲၤပိာ်လီၤယဟံၣ်တဲဝဲ နလဲၤစၢၤယၤဝံၤလီၤ, ဝါ ဘျီညါ, စီၤပၤတဲဂ့ၤလံ အဝဲသ့ၣ်ခံဂၤန့ၣ်ပိာ်လိာ်သးခံလီၤ စီၤပၤန့ၣ်လဲၤဝဲဒၣ်လၢစဲၣ်တဖျၢၣ်အပူၤနီၤ, အနီၢ်ကီၢ်န့ၣ်ကဲဝဲဒၣ်စီၤပၤအပျဲၢ်လီၤနီၤ စီၤပၤတၢ်ကူၣ်န့ၣ်လီၤ, စီၤပၤလဲၤတဲဝဲဒၣ် စဲးကစၢ်န့ၣ်, ဝဲစဲးကစၢ်, လၢယသကိးဖိၣ်ဃဲအဲၣ်ဒိးပိာ်လီၤဟံၣ်တဖျၢၣ်န့ၣ် နဆိကမိၣ်တကလးကန့ၢ်ယၤ, တကလးမ့ၢ်န့ၢ်န့ၣ်ကပိာ်လီၤဝဲနၤ, ဖဲန့ၣ်စဲးကစၢ်တဲအီၤ, အီ ဟံၣ်တဖျၢၣ်န့ၣ်ဧါ, တကလးန့ၢ်ဝဲတဲဝဲ, တကလး သနာ်က့ဟ့ၣ်နၤတၢ်ဆၢကတီၢ်တသီလီၤနီၤ, လၢဂီၤနဘၣ်ဟ့ၣ်က့ၤဟ့ၣ်ယၤ နတဟ့ၣ်ယၤဘၣ်ဒီးယသ့နဟံၣ်တဲဝဲ, ဖိၣ်ဃဲကၠီထံသးလၢ, ဖိၣ်ဃဲတဲစီၤပၤ တၢ်မၤတခိၣ်အံၤဘၣ်ကပ့ၢ်ဧါတဲဝဲ, ဒီးပှၤပိာ်လီၤတၢ် ပှၤပိာ်လီၤကွၢ်လၢကပိာ်လီၤလၢအလါလၢနံၣ်ဧါ နမၤသ့ၣ်တသီလီၤဒီး ယဃုစ့ကဘၣ်ဝဲလဲၣ်, စီၤပၤတဲတလိၣ်ဘၣ် နလဲၤဂဲၤအါကလိာ်တကၠိၢ်ဖိန့ၣ် နန့ၢ်ဘၣ်အမျးလီၤတဲဝဲ, နစ့တကလးနထိလီၤထံမၢထံမၢန့ၣ် ယဆိကမိၣ်ဒ်တနၤဒ်နန့ၢ်လၢအကလီၢ်တဲဝဲ, လဲၤအီၤ ဖိၣ်ဃဲန့ၣ် တအဲၣ်ဒိးပိာ်လီၤဘၣ်န့ၣ် တၢ်တသီဘျီ, တသီလီၤတၢ်အံၤ, ကဲကဲဟါလီၤခီလံဒီးမ့ၢ်ဧါနီၤ နလဲၤဂဲၤတကၠိၢ်ဖိဒီးလၢဂီၤဒီး နဟံၣ်တဖျၢၣ်တၢ်လီၤမၢ်ကွံာ်ဒ်မၤပ့ၢ်ဝဲလဲၣ်, ဝါ, ဖိၣ်ဃဲဆိကမိၣ်ထံဧါလံ, တဲဝဲဒၣ်, မ့ၢ်မ့ၢ်ဂဲၤတဂဲၤဧါတဲဝဲ, ဖဲန့ၣ်, ဖိၣ်ဃဲန့ၣ်ပိာ်လီၤဟံၣ်ဖျၢၣ်န့ၣ် တကလး ပှၤဟ့ၣ်လီၤဖိၣ်ဃဲစ့တကလး, နီၢ်ကဲစီၤပၤတၢ်ကူၣ်လီၤ, ဖဲန့ၣ်စီၤပၤတဲနထံၣ်ဧါန့ၣ် ယတဲနၤ, နဟံၣ်တဖျၢၣ်န့ၣ်ပိာ်လီၤတကလးန့ၣ်နီၤ, န့ၣ်လီၤ, နီၢ်ကီၢ်ဟံၣ်ဖျၢၣ်တၢ်မ့ၢ်ဆါန့ၣ်လၢဘျၢကလီၤယၤနီၤ, ပှၤဖိၣ်ဃဲဒီး, တူၢ်ဘၣ်ဒၣ်မုာ်တကဲးကဲး တမုာ်ဘၣ်ကဲးကဲး သနာ်က့မ့ၢ်ဆိကမိၣ်လၢအါကလိာ်ဒီးတၢ်ဘၣ်အီၤမုာ်ယဲ, မ့ၢ်ဆိကမိၣ်လၢဂီၤဒီးထိအါကလိာ်မ့ၢ်စိဒုး လၢဂီၤဟံၣ်မ့ၢ်တအိၣ်ဒီးထွံၣ်သံဝဲန့ၣ်နီၤ တၢ်ဘၣ်တမုာ်ယဲဘၣ်. သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ ပီၣ်လီၤလံဝံၤလီၤ လဲၤဂဲၤလၢဂ့ၤကတၢၢ်ဝံၤလီၤနီၤ. ဖဲအဝဲသ့ၣ်ခံဂၤပိာ်လိာ်သးခံခါ ကဟးထီၣ်လၢသဝီပူၤဒီးကလဲၤခါန့ၣ် အဝဲတိၢ်အသးလၢသကိးခံဂၤဒီး ဖိၣ်ဃဲသကိးခံဂၤစံး, ဖိၣ်ဃဲ, တၢ်နပိာ်သးခံဒီးစီၤပၤလီၤလံ နကလဲၤဖျီၣ်. ဖိၣ်ဃဲတဲ အီ, လၢန့ၣ်မး, သဝီလၢန့ၣ်ဖျၢၣ်န့ၣ် ဘူၣ်ဘၣ်ပွဲဘၣ်ဝဲပၠးစးနၤဧၢ တဲဝဲ. ဖဲန့ၣ် အိၣ်ဒၣ်ဒီးဝဲ ဟဲဂဲၤအါကလိာ်ဆူညါ ကလဲၤဂဲၤအါကလိာ်တပဲာ်, တလဲၤဂဲၤအါကလိာ်န့ၣ် လဲၤမၤန့ၢ်စ့ဖျီၣ်နီၤ ကိးခံဂၤစံး, ဒီးမၤန့ၢ်စ့ဖျီၣ်, ပလဲၤပီၣ်လီၤယၤတဲဝဲ. ဖိၣ်ဃဲသကိးခံဂၤကၠီၣ်ထံသးလၢ နဟံၣ်တဖျၢၣ်န့ၣ် နလဲၤပီၣ်လီၤ နလဲၤပီၣ်လီၤဆံးအါလီၤ. ယလဲၤပီၣ်လီၤနံၤမ့ၢ်တကလးတဲဝဲ. ဝ့ၢ်ဟံၣ်ဖးဒိၣ်ဒီဖျၢၣ်ညါ နပီၣ်လီၤတကလးလၢ်. တကလးဘၣ်လံယၤနီၤ မ့ၢ်လၢစီၤပၤန့ၣ်, နသုခံဂၤတလိၣ်တဲစိာ်တၢ်တဂ့ၤ, ခဲကပကလဲၤစဲးခံဒီး နသုကလဲၤပိာ်ပခံယၤ မ့ၢ်တလဲၤပိာ်ဘၣ်န့ၣ် တလိၣ်သီၣ်သဲတဂ့ၤနီၤ. ပှၤလၢဝဲခံဂၤဒုးဝၤလီၤခိၣ်ဝၤလီၤနၢ်နီၤ, ဆိကမိၣ်တၢ်မၤတခူၣ်တပ့ၢ်ဘၣ်နီၤ ဖိၣ်ဃဲဒၣ်အံၤန့ၣ် စီၤပၤတဂၤမ့ၢ်ကမၤလဲၣ်နီၤ. ဘၣ်မနုၤဃိလဲၣ် ဖိၣ်ဃဲသကိးခံဂၤလီၤဂာ်လၢကသ့ၣ်ညါဝဲဒၣ်နၤနီၤ. ဖဲဝဲသ့ၣ်လဲၤအီၣ်တၢ်အခါန့ၣ် အ့ၣ်ပြီလီၤဟးက့ၤ အ့ၣ်လူဒီနံၤဒီနၤမၤတပ့ၢ်ဒၣ်နီၤ. အဃိန့ၣ် အဝဲသ့ၣ်ခံဂၤကးဘူးစီၤပၤတဘူၣ်လၢၤဘၣ်ဝဲခံဂၤနီၤ ပျံၤဟုၣ်ဒၣ်လံ. အဃိတဲ လဲၤအီၤလဲၤအီၤ မ့ၢ်ပှၤဒ်ဆိကမိၣ် လၢဟၢဖၢ မးတဘျါဒံးဘၣ် ဆိကမိၣ်ကလဲၤဃုအီၣ်ကသံၣ်တစဲးတဲဝဲ. မ့ၢ်လၢဖိၣ်ဃဲဒၣ် ဟၢဖၢဆါဒၣ် ပျဲၢ်တအဲၣ်ဒိးထိဝဲဒၣ်အါကလိာ်လီၤမၤဘၣ်. ဖဲန့ၣ်ဖိၣ်ဃဲပိာ်ထီၣ်ဝဲဒၣ်စီၤပၤခံဒီးလဲၤလီၤလံနီၤ. လဲၤဝဲနုာ်လီၤဝဲဒၣ်လၢသဝီတဖျၢၣ်န့ၣ်ပူၤန့ၣ်, ဖဲန့ၣ်ခါတၢ်ဒ့တၢ်အူပှၤ သီၣ်ညါနကွၢ်ဂ့ၤနီၤ တၢ်ဝဲဟဲပၠးစးနသ့ၣ်ညါတၢ်လီၤ. လၢတၢ်ကပိာ်ကပၤန့ၣ် ဝဲဆါတၢ်အီၣ်တၢ်အီဖဲန့ၣ် တၢ်ဂဲၤလိာ်ကွဲဖဲန့ၣ် အိၣ်ညါကလုာ်ကလုာ်နီၤ. မ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် ဟဲဟးနကွၢ်ဂ့ၤယၤနီၤ. နထိအါကလိာ်ယၤထိအါကလိာ်, ဖဲန့ၣ်အိၣ်ဒီးဝဲဒိဖဲအဝဲဂဲၤတၢ်လိာ်ဂဲၤလိာ်ကွဲညါအိၣ်မျိုးမျိုးန့ၣ်လီၤ. ဒီးဖိဒံဖိသၣ်သ့ၣ်တဖၣ်န့ၣ်ဒုးနီၤ စံၣ်ဂဲၤလိာ်ကွဲပှ့ၤအီၣ်ဘၣ်ဒီးတၢ်အီၣ်တၢ်အီပှၤ နကွၢ်တမုာ်အံၤမး ဖိၣ်ဃဲန့ၣ် ကွၢ်လီၤဝဲဒၣ်ဒီးပှၤ တူၢ်ဘၣ်တၢ်မုာ်အံၤမး နီၣ်ထီၣ်ဝဲဝဲဒၣ်လၢညါနီၢ်ဆံးခါတိၢ်လိာ်သးလၢစီၤပၤန့ၣ်လီၤနီၤ. ဖဲန့ၣ်ခါဘၣ်လၢဝဲပၠးစးဒီးစီၤပၤ အဝဲကဲစီၤပၤဖိခွါနီၢ်ဆံးနီၤ. အဝဲသ့ၣ်ဟဲတိၢ်လိာ်သးဖဲန့ၣ်လီၤ က့ၤနီၣ်ထီၣ်ဘၣ်ဟ့ၣ်ဝဲဒၣ်လၢအဝဲသ့ၣ်နီၢ်ဆံးခါန့ၣ်နီၤ. အဝဲသ့ၣ်ခံဂၤ ဂဲၤလိာ်ကွဲ ဒီးတနံၤညါအံၤ ကဲထီၣ်ကဒါလၢစီၤပၤဒီးဖိၣ်ဃဲဒီးဟဲဂဲၤလိာ်ကွဲ. ဖဲန့ၣ်စီၤပၤန့ၣ်လဲၤကွၢ်လံနီၤ တဲဟၢဖိၣ်ဃဲ, တချုးလၢပဂဲၤဒံးဘၣ်အခါ ပဆိကမိၣ်ဒီးပကဘၣ်လူၤစၢ်ကွၢ်တၢ်တကၠိဖိနၤတဲဝဲ. ဖိၣ်ဃဲန့ၣ်တဲဂ့ၤလံဂ့ၤလံနီၤ. အဃိန့ၣ် အဝဲသ့ၣ်ခံဂၤပိာ်လိာ်သးခံလီၤန့ၣ် လဲၤကွၢ်လံ ပှၤထိအါကလိာ်တခါနီၤ ဝဲဒိဖဲ ဖဲန့ၣ်အိၣ်မျိုးမျိုးစိနီၤ. ကွၢ်ကဒံကွၢ်ကဒါလီၤ စီၤပၤစံးဖိၣ်ဃဲလံနီၤ, မၤသးယါလဲၣ်ဖိၣ်ဃဲ, နကွၢ်ဝံၤလီၤနဆိကမိၣ်ယါလဲၣ် တနၤညါအံၤ နကမၤပှဲၤကလီၢ်လံနၤတဲဝဲ. အိၣ် ဖိၣ်ဃဲတဲ, ဒီးမၤတကလီၢ်က့ၤတဲ, ဆိကမိၣ်ယဟဲကၠီၤစ့တကလးမ့ၢ်န့ၢ်န့ၣ် အခံကလးန့ၣ် ဒွးကဲလံတဲဝဲ. စီၤပၤကျဲးကျးလီၤ စီၤပၤတဲဂ့ၤလံဂ့ၤလံ မ့ၢ်လၢယၤဒီးအိၣ်ယဲၢ်မၢဒီး ယသ့ၣ်ညါမၤကန့ၢ်ဆံးအါလဲၣ် ယကဂဲၤတုၤလၢန့ၢ်လၢအကလီၢ်လီၤတဲဝဲ. အဃိန့ၣ် အဝဲသ့ၣ်ခံဂၤ စးတခီခီတဲတခီခီနီၤ ဖဲန့ၣ် ကၠိဖိစီၤပၤတဲဝဲ, အဖိၣ်ဃဲဘၣ်ပိာ်လီၤလၢန့ၣ် အကလိာ်အိၣ်လၢန့ၣ်အခါနီၤ, လၢန့ၣ်ပှၤတထိနီတဂၤဘၣ် ပလဲၤထိခံဂၤဝံၤလီၤတဲဝဲ. ထိခံဂၤမုာ်တကဲး, နမၤလၢအဂၤဒူၣ်အံၤ အိၣ်ထဲပှၤကညီလဲၤလဲၤဘံဘူကၠီၤသၢတမုာ်ဘၣ်နၤဧၢနီၤ. အနီၢ်ကီၢ်န့ၣ် အကလိာ်တခါလၢ စီၤပၤကလဲၤဂဲၤဝဲဒၣ်န့ၣ် ကဲဝဲဒၣ်စီၤပၤအပျဲၢ်န့ၣ်လီၤနီၤ. အဝဲသ့ၣ်တဲပာ်လီၤသးလၢထးလံ ဖိၣ်ဃဲမ့ၢ်ဟဲဂဲၤန့ၣ် လံၣ်အီၣ်ဖိၣ်ဃဲနီၤ. တၢ်ဝဲသ့ၣ်အကလိာ်သၣ်ဒူၣ်န့ၣ် လၢအကိးပုၢ်နုာ်လီၤဘၣ်ဒီးသးလဲၤမိၢ်မိၢ်နီၢ်နီၢ်နီၤ. အခီပညီနမ့ၢ်ပှ့ၤလၢကဆီဝဲမၤလၢကသ့ၣ် နမ့ၢ်ပှ့ၤလၢကသ့ၣ်မၤလၢကဆီ နမ့ၢ်ပှ့ၤလၢထိၣ်ပှၤဝဲမၤနၤလၢစီၤစံယၤန့ၣ်မ့ၢ်နီၤ. မ့တမ့ၢ်တခီ မၤန့ၢ်နၤလၢဂုၢ်လၢနဂၤယၤန့ၣ်မ့ၢ် မၤသ့ခဲလၢာ်လီၤ. ဖိၣ်ဃဲတဲသ့ၣ်ညါ, ဖိၣ်ဃဲတဲ စီၤပၤဂ့ၤလံဂ့ၤလံသကိး, ဘၣ်ပိာ်လီၤတခါန့ၣ်နီၤ. ဖဲန့ၣ် အဝဲသ့ၣ်ခံဂၤလဲၤဂဲၤဃဲ, လဲၤလီၤန့ၣ် စီၤပၤတဲဖိၣ်ဃဲ, မၤယဲယဲအံၤ, နဲနဂဲၤလိာ်ကွဲညီနုၢ်လံအဃိန့ၣ် ယကမၢနထုးလီၤဝဲဒၣ်အါကလိာ်. ဖဲန့ၣ်တြၢ်ဂ့ၤလံနီၤ ဖိၣ်ဃဲသးခုဒံး, ပှၤတအိၣ်နီတဂၤကစၢ်ထုးလီၤပၠးလၢအါကလိာ်နီၤ. ပှၤမ့ၢ်လၢစီၤပၤအပျဲၢ်ဒီး ကဲဝဲဒၣ်ပှၤပျၢ်မံၤလဲၣ်ဖိဝဲနီၤ ပှၤရဲဝဲလီၢ်လံၤဖိဝဲဒၣ် လံၣ်အီၣ်တၢ်သ့တံၢ်နီၤ. ကွၢ်ဒီးစီၤပၤမဲာ်ဖျါဆံမဲာ်ဃဲကဲနီၤတြၢ်, စီၤပၤဖျါဆံမဲာ်လီၤ စီၤပၤခွဲးတံၢ်လီၤ စီၤပၤတဲအီၤ, သီခါဒီးဒုးအီၣ်ထံခံထံအီၤ, နဒုးအီၣ်ဘၣ်ဒီးပ့ၢ်ဘၣ်ကကၢဝဲ ကဆိကမိၣ်ဒၣ်လၢကသ့ၣ်ညါဝဲဒၣ်လၢပလံၣ်အီၤနီၤ. စီၤပၤပျဲၢ်ကျဲးကျးလီၤခိၣ်ဃဲ, မ့ၢ်လၢဖိၣ်ဃဲဒီး နလဲၤတဲယၤလီၤ. အီ ယဆိကမိၣ်ယကလဲၤစးတၢ်မၤဒ် ထိပှဲၤကလးပှဲၤကလီၢ်သ့သ့ယၤနီၤ တြၢ်ကွၢ်လၢအဲၣ်ဒိးထိကဲလီၤနီၤ. အီ ဖိၣ်ဃဲတဲဂ့ၤလံမ့ၢ်န့ၣ်နီၤ. ဖဲန့ၣ်ပှၤပာ်ထီၣ်အါကလိာ်သးဃဲ, စီၤပၤဒီးဖိၣ်ဃဲကွၢ်လီၤသးမဲာ်လံ. စီၤပၤစံး ဖိၣ်ဃဲ နဆိကမိၣ်နကပှ့ၤဖဲလဲၣ်တခါလဲၣ်နီၤ. ဖိၣ်ဃဲန့ၣ်ဝၤကဒံဝၤကဒါတဲဝဲဒၣ်, ယဆိကမိၣ်ဒီး မၤယဲယဲအံၤ ပှ့ၤလၢကဆီဝံၤလီၤနီၤ. ပှၤစီၤပၤတဲကဆီနီၢ်ကီၢ်ဧါ နီၢ်ကီၢ်ဧါ ဖိၣ်ဃဲတဲ, စီၤပၤတဲမ့ၢ်ပှ့ၤကဆီကဆီယၤနီၤ, ပာ်လီၤကဆီန့ၣ် တဂၤတမၢန့ၣ်, ဖဲန့ၣ် ဖိၣ်ဃဲန့ၣ်ထုးလီၤလံနီၤ, စ့သိကွံာ် စ့သိကွံာ် ကိးပၠးထီၣ်ဝဲနီၤ, အခီပညီဒီးကဆီသၢဒု ကဆီသၢဒုနီၤ, ပှၤထုးလီၤဝဲဒၣ်တၢတတိၢ်န့ၣ် တၢ်ဟဲလၢကသ့ၣ်နၤ, ခံတိၢ်တတိၢ်ဟဲလၢကဆီန့ၣ် ပှၤဖဲန့ၣ်ခံဂၤန့ၣ်သးခုတံၢ်နီၢ်ကီၢ်န့ၣ် စီၤပၤပျဲၢ်ဒုးအီၣ်နၤ တသ့ၣ်ညါသးဘၣ်နီၤ, ထုးလီၤဒီးလၢခံဖျၢၣ်တဖျၢၣ်ဒီးဟဲလီၤလၢကဆီဒံးပှၤ, ဖဲန့ၣ်အဝဲသ့ၣ်ခံဂၤထိဝဲဒၣ်တဂၤတမၢနီၤ, ဟဲဝဲဒၣ်ကဆီခံဒုအဃိန့ၣ်မၤယါလီၤ, န့ၢ်ဘၣ်ဝဲဒၣ်တဂၤခံမၢနီၤ, ပှၤသူၣ်ခုသးခုဒၣ်, ဖိၣ်ဃဲဒ်ဆိကမိၣ်တနၤညါဒ်အီၣ်လံနီၤ, မ့ၢ်လၢစီၤပၤဒ်တဲအီၤ, ဖိၣ်ဃဲဧၢ, တနၤညါဒ်နၤဒ်အခံဂၤဒ် အီၣ်ကကါဒ်နီၤ, ဖိၣ်ဃဲတဲမ့ၢ် မၤလၢကကးနီၤ, စီၤပၤစံးလံ ဖိၣ်ဃဲ, လၢခံတဝီမး နကမၤဖဲလဲၣ်ခါလဲၣ်တဂၤ, ဖိၣ်ဃဲကွၢ်ကဒံကွၢ်ကဒါတဂၤ, ပမၤလၢနဂၤတဘိန့ၣ်ဝံၤလီၤနီၤ, လၢပယိၤတဘိန့ၣ်ဝံၤလီၤတဝဲ, ဖဲန့ၣ်စီၤပၤတဲအီၤ ပယိၤနီၢ်ကီၢ်ဧါ, တၢ်ယဘၣ်ပှ့ၤလၢထိၣ်ပှၤတဘ့ၣ်အီၤသ့, ဖိၣ်ဃဲတဲနၤအီၣ်ယၤ မ့ၢ်ကတထံၣ်အီၤန့ၣ် အီၣ်ဘၣ်တဂၤခံမၢလံ, စီၤပၤတဲအီၤ, ဂ့ၤလံဂ့ၤလံမ့ၢ်, ဖဲန့ၣ်အဝဲသ့ၣ်ပာ်လီၤဝဲဒၣ်လၢ ပယိၤတဘိန့ၣ်ဃဲ, ပှၤနဂၤသိခွံဟဲလီၤလံနၤ, ပယိၤသၢဘိနီၤ ဖိၣ်ဃဲထုးလီၤတဘျီဃီလီၤနဘျီညါအံၤနီၤ, ဝဲဖဲန့ၣ်အကလိာ်သးစံၣ်ဝ့ၢ်ဝီၤညါ နကွၢ်ညါတဘၣ်မၤလၢပှၤပျးမံၤလဲၣ်ဧါနီၤ, ဖိၣ်ဃဲကၠီထံသးလၢာ်ဒီး အကလိာ်သးတခါအံၤယိလီၤဒီး အဝဲတရ့လဲၤလိာ်ယဲလီၤ, ကိးထီၣ်ဝဲဒၣ်နဂၤနဂၤ ပယိၤပယိၤယဲန့ၣ်မးနီၤ, ကၠိဖိပှၢ်ဟဲညါန့ၣ် ပယိၤသၢဒု, ပျဲတုၤဟဲပယိၤသၢဒုဒီး နထိလီၤတမၢန့ၢ်သၢမၢဒံး ဖိၣ်ဃဲန့ၣ် ပှၢ်ဒဲးစုသးခုတံၢ်နီၤ, ဆိကမိၣ်ဝဲဒၣ်တနၤညါအံၤဒ်အကၢ်ဂ့ၤရၣ်နီၤ ထိမနုၤလဲၣ်မနုၤလဲၣ်န့ၣ် ဘၣ်ခဲလၢာ်နီၤ, ဖဲန့ၣ်ဖိၣ်ဃဲဂဲၤထံဃီန့ၣ် စီၤပၤပျဲၢ်ဂၤန့ၣ်ဒုးအီၣ်လဲၣ်လဲၣ်နီၤ တတၢတဝီန့ၣ်, ခဲကဲဖိၣ်ဃဲစ့န့ၣ်ထီၣ်ဘးလၢအကလီၢ်လံနီၤ, ဖဲန့ၣ်စီၤပၤစါကွၢ်စ့ၢ်မးဖိၣ်ဃဲအသးနီၤ, ဝဲဖိၣ်ဃဲ, လၢနတၢ်အံၤပှၢ်ပအီၣ်တဘၣ်ဘၣ်န့ၣ် နကွၢ်စ့ၢ်မးလၢယၤန့ၣ် အထီၣ်ဘးလၢယဲၢ်ကလးဃုကလးလံနီၤ, လၢနတၢ်န့ၣ်လၢအကလီၢ်လံမ့ၢ် က့ၤလီၤယၤတဝဲ, စီၤပၤန့ၣ်တဲ ဖိၣ်ဃဲစ့ထီၣ်နီၤ ဖိၣ်ဃဲတဲအါဘၣ်လၢပစုထီၣ်ယဲဒုး က့ၤသးတိၤလဲၣ်, နညါကမၤကလီၢ်တဆံတဝဲနီၤ, တဘျီညါစီၤပၤကျ့ၣ်ဝဲဒၣ်လၢပျဲၢ်ပူၤန့ၣ်, ပျဲၢ်ဖိနီၤ, စးထီၣ်တၢ်မၤန့ၢ်လံနီၤ, ခီပညီဒ်စးထီၣ်လံၣ်အီၣ်ဖိၣ်ဃဲန့ၢ်လံနီၤ, ဖဲန့ၣ်ဖိၣ်ဃဲနာ်လီၤအသးနီၤ စီၤပၤစံး ဖိၣ်ဃဲ, တဘျီညါအံၤကထိလီၤဖဲလဲၣ်တခါလဲၣ်နီၤ, ဖိၣ်ဃဲတဲလၢန့ၣ် မၤလၢကသ့ၣ် မၤလၢကသ့ၣ်နီၤ, စီၤပၤတဲအီၤ ပှၢ်မၤလၢကသ့ၣ်အီၤ နမၤဆံးဧါလီၤ, ဖိၣ်ဃဲတဲအါ ယစ့အိၣ်လၢအကလီၢ်ဒီး ယမၤတကလးတဝဲ, ဖိၣ်ဃဲပာ်လီၤဝဲဒၣ်ကသ့ၣ်တကလး, စီၤပၤတဲ, ဖိၣ်ဃဲ, ယစ့တအါဒ်သိးနၤဝဲကဲဒုး ယမၤတကလးဒုးတပ့ၢ်ဘၣ်နၤတဝဲ, ယမၤလၢကဆီခံမၢဝံၤလီၤတဝဲ, ပှၢ် စီၤပၤလဲၤမၤလၢကဆီလံ တဘျီညါအဝဲသ့ၣ်ခံဂၤတဂဲၤဒ်သိးသိးလီၤဘၣ်နီၤ, ဖိၣ်ဃဲသဲးလၢကသ့ၣ် စီၤပၤသဲးလၢကဆီလံ, ဖိၣ်ဃဲသဲးလီၤဝဲဒၣ်ကသ့ၣ်တကလး, ဖိၣ်ဃဲထုးလီၤလံနီၤ, ထုးလီၤဘိနီၤ, ပှၢ်ဖဲအကလိာ်သးကရံးခါန့ၣ် ဖိၣ်ဃဲဒဲးစုယါန့ၣ်နီၤ ကသ့ၣ်ကသ့ၣ်နီၤ အိၣ်မ့ၢ်သိကွံာ် မၤမဒုသိကွံာ် ဟဲလီၤယါန့ၣ် ကသ့ၣ်သၢဒုယါနီၤ, တရံးတရံးယါန့ၣ် ပှၢ်ဘိကလီၤလၢကသ့ၣ်လံနီၤ တကၠိဖိ, အကလိာ်သးက့ၤတရံးသးဟဲလီၤလၢကဆီသၢဒုဒ် ဖိၣ်ဃဲဒဲးလီၤညါခိၣ်သးအံၤဘၣ်, ဖုတလၢ်, ဒီးအံၤန့ၣ်ကဲဝဲဒၣ်တတၢထံၣ်လၢယဆူလီၤမ့ၢ်နီၤ, မ့ၢ်လၢစီၤပၤဒီးသးခုဒံး, အိၣ်ဒီးဖိၣ်ဃဲ, ပှၢ်နၤဒီးနယိဒၣ်ဖျဲးဒၣ်လဲၣ်နၤ, နကွၢ်သ့ၣ်နယိလီၤအကလိာ်ဟဲသ့ၣ်ဒီးကဆီသၢဒု, ယမၤသၢမၢန့ၣ် ယန့ၢ်ဆံးလဲၣ်နသ့ၣ်ညါ ယန့ၢ်ဃုမၢလံနီၤ, ပှၢ်မၤလံ, ဘၣ်ညါဖိၣ်ဃဲတသးမံဘၣ်နီၤ ဖိၣ်ဃဲတဲဝဲဒၣ်, တလိၣ်ကိၢ်တဂ့ၤနီၤ, ယဆူတထံၣ်ဒံးလီၤ, ဘၣ်ညါအံၤ စီၤပၤစံးအီၤလံနီၤ, မ့ၢ်အထံၣ်ညါနမၤဖဲလဲၣ်ခါလီၤ, ယကမၤကသ့ၣ်လီၤလီၤလဲၣ်, နမၤဆံးလဲၣ်နၤ, ခံကလးတဝဲ, မ့ၢ်ကတကလး, ကဲကဲဂဲၤဒီးခံကလး, လၢညါဒုးဂဲၤထံၣ်တမၢလီၤမ့ၢ်ဧါ, ဖဲန့ၣ်ပှၢ် စီၤပၤန့ၣ် ဆိကမိၣ်သးပူၤဝံၤ, ဖိၣ်ဃဲတဂၤတဘျီညါအံၤဒုး, ခီပညီ တၢ်လီၢ်ဘၣ်ထီၣ်လံနီၤ, အဲၣ်ဒိးက့ၤန့ၢ်ယစ့လံ, အဃိန့ၣ်တဲပျဲၢ်ဖိ, လံၣ်အီၤဒီးဟီနီၤ ဖျါစ့မဲာ်ကွၢ်လီၤသးမဲာ်, ပှၢ်စီၤပၤတဲ, ဖိၣ်ဃဲ, နသဲးကသ့ၣ်လီၤလီၤခံကလးညါအီၤ, ယၤဒုးယဘၣ်မၤအါထီၣ်အံၤနၤတဝဲ ယကမၤကဆီယဲၢ် ယကမၤယဲၢ်မၢဒံးနီၤ, ပှၢ် ဖဲန့ၣ် စီၤပၤပာ်လီၤဝဲဒၣ်ကဆီယဲၢ်မၢ, ဖိၣ်ဃဲသဲးလီၤဝဲဒၣ်ကသ့ၣ်ခံကလး, ဖဲန့ၣ်ဖိၣ်ဃဲယိလီၤဝဲဒၣ်တဘျီတဖျၢၣ်တဘျီတဖျၢၣ်နီၤ, ပှၤဂဲၤလိာ်ကွဲအကလိာ်ဒီးပသ့ၣ်ညါလီၤမ့ၢ်ဧါ, ပှၤယိလီၤတဘျီတဖျၢၣ်သ့ၣ်သ့ တဘျီခံဖျၢၣ်သ့ၣ်သ့ တဘျီဃီသ့ၣ်လၢာ်ကၠီသ့ၣ်သ့လီၤနီၤ, ဖိၣ်ဃဲယိလီၤဝဲတတၢၢ်တဖျၢၣ်ကျိဝဲန့ၣ် လီၤဝဲန့ၣ် အကလိာ်သးလီၤတဲာ်ထံကီၢ်န့ၣ် တရံးသးညါကွ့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  နီၢ်ကီၢ်န့ၣ်လီၤလၢကသ့ၣ်လံနီၤ, ဖဲန့ၣ်ဖိၣ်ဃဲဆိကမိၣ်လီၤလၢကသ့ၣ်လံဧါနီၤ, စီၤပၤအပျဲၢ်တဂၤန့ၣ် ဘ့ၣ်လီၤဝဲဒၣ်အချိၣ်ဒၣ်အိၣ်ဒီးသးလဲၤမ့ၢ်ဧါနီၤ, ကျၢၤသးဟဲဒၣ်လၢကဆီပူၤန့ၣ်, ဖိၣ်ဃဲကၠီထံသးလၢာ်ဒီး, ဒီးအကလိာ်သးတခါအံၤဒ်လဲၣ်နီၤ မုၢ်ကဟဲလၢကသ့ၣ်တမ့ၢ်ဧါ, အိၣ်ကဲထီၣ်လၢကဆီသ့ဒၣ်လဲာ်နီၤ, ဘၣ်နီတမံၤဘၣ်အိၣ်ဒံးခံဖျၢၣ်ဒံးနီၤ, ဖိၣ်ဃဲယိလီၤလၢခံဖျၢၣ်ဖျၢၣ်ဒီး, ခံဖျၢၣ်ဖျၢၣ်စ့ၢ်ကီး တရံးကဒံတရံးကဒါမၤယါလီၤ. စီၤပၤအပျဲၢ်ဘ့ၣ်လီၤလၢကဆီဒီး ဟဲလီၤလၢကဆီဒီး ကဆီခံဒုဒီးလံ. အဟါ, တၢ်မၤတခိၣ် ယမ့ၢ်သ့ၣ်ညါ ယပှ့ၤကဆီဝံၤလီၤနီၤ. ဖိၣ်ဃဲန့ၣ်တဲဝဲ, တၢ်လၢမ့ၢ်န့ၣ်စဲးခံလံဧါနီၤ. စီၤပၤန့ၣ်ဆိကမိၣ်ဒၣ်လၢသး, ဖဲန့ၣ် ဘၣ်နီတမံၤဘၣ် အိၣ်တီလီၢ်ခံတဖျၢၣ် ယကမၤလၢကသ့ၣ်ဒံး. ယိလီၤဝဲဒၣ်န့ၣ် အကျိသၣ်လီၤတလ့ၣ်ထံဂီၤန့ၣ် ကျိကျိကျိန့ၣ် တရံးညါန့ၣ် ဖိၣ်ဃဲသဲးဒံးကသ့ၣ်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 နီၤ, မၤသးယါလီၤ. အကျိသၣ်မၤကဒံမၤကဒါ တရံးသးဟဲဝဲဒၣ်လၢမနုၤလီၤ, ဟဲဝဲဒၣ်လၢပယိၤတဘိဒီး ပှၤဖိၣ်ဃဲပှ့ၤဝဲဒၣ်လံနၤ. ဘျီန့ၣ်ဖိၣ်ဃဲတဲ, ဒီးတၢ်တခါအံၤကလဲၣ်နၤ, ဘၣ်နီတမံၤဘၣ် ဆိခံထံလီၤနီၤ. မ့ၢ်လၢစီၤပၤတဲ, ပှၤဖိၣ်ဃဲတၢ်ဘျုးတဆံးဘၣ်, နတၢ်အံၤယန့ၢ်ဒီးခံစးလီၤလံနီၤ. ပှၤတဘျီညါစီၤပၤဒီးစ့အါထီၣ်ကွ့ၢ်ကွ့ၢ်နီၤ. မ့ၢ်လၢဖိၣ်ဃဲတမၤယါလီၤ, တကလးတကလး ခံကလးခံကလး ဝဲသၢကလး, ထိဝဲဒၣ်ထံၣ် 10 တအိၣ်ဒီး, ဖိၣ်ဃဲကွၢ်လီၤလၢစ့ဒၢပူၤ စ့အိၣ်တီၢ်တမၢလီၤနီၤ. မ့ၢ်ကစ့အိၣ်လၢကလီၢ်, ပှၤကွၢ်ဒီးစီၤပၤမဲာ်, ဝဲစီၤပၤ, န့ၣ်နစ့န့ၢ်ဆံးလီၤ. စီၤပၤကွၢ်လီၤဒီး ယတၢ်အံၤတကလီၢ်ဘျဲၣ်လံတဲဝဲ. အ့ အ့ မ့ၢ်အီၤ, လၢနၤမးတဲ. ဖိၣ်ဃဲကွၢ်လီၤ ယတၢ်အိၣ်တီၢ်တမၢလီၤနီၤ. ဝဲနတၢ်အိၣ်တီၢ်တမၢလီၤနၤအံၤ, ဒီးနထိယါလဲၣ်နၤ, ဒီးသ့ၣ်ညါလၢမုၢ်ကယထိယါန့ၣ်တဲဝဲ. ပှၤတနီၣ်သူၣ်နီၣ်သးလၢနီၤ. လၢခံလီၤ, ဖိၣ်ဃဲတဲဘၣ်နီတမံၤဘၣ် အိၣ်တီၢ်တမၢနၤအံၤ ကမၤအိၣ်တီၢ်တမၢနီၤ. စီၤပၤစံးနကထိဖျီၣ်ခါလီၤ. တဘျီညါပှၤ, ယဆိကမိၣ်ဒီးယမၤကသ့ၣ်လီၤဘၣ် ကသ့ၣ်ဒုးပှၤမၤဖီၣ်လီၤယၤလၢတဲဝဲ. ထိကသ့ၣ်လဲၤလိာ်ဘျးလဲၤလိာ်ယါဒီးနီၤ. စီၤပၤတဲနံၤကူၣ်သူၣ်နီၤ, နထိကသ့ၣ်လဲၤလိာ်ဘျးလဲၤလိာ်ဝဲ နီၢ်နီၢ်န့ၣ်ကသ့ၣ်ဟဲတဘျုးဘျီညါနီၤ, ယပျဲၢ်ဒိၣ်ယလံၣ်အီၤနၤနီၤ. ဖဲန့ၣ်ဖိၣ်ဃဲဒ်သ့ၣ်ညါလိာ်သးဒံးဘၣ်. မၤကဒံကဒါဖိၣ်ဃဲတဲ, ကွၢ်လီၤဝဲဒၣ်နီၤ, ယကမၤလၢဆွဲၣ်တဘ့ၣ်တဲဝဲ. မၤလၢဆွဲၣ်မၤဒိၣ်ထီၣ်ယၤဒံးနီၤ. ဖဲန့ၣ်ဖိၣ်ဃဲထိလီၤဝဲဒၣ်ဆွဲၣ်တမၢ, မ့ၢ်လၢစီၤပၤတဲ, ပှၤယၤစ့ၢ်ကီးယကမၤဆွဲၣ်ယဲနီၤတဲဝဲ. စီၤပၤသဲးလီၤဝဲဒၣ်ဆွဲၣ်ခံမၢ, ဖိၣ်ဃဲတဲနာ်အီၤယၤ, စီၤပၤထံၣ်ညါဆွဲၣ်ဟဲလီၤတံၢ်လံနီၤ. ဖဲန့ၣ်အခါ စီၤပၤကွၢ်ဒၣ်လၢပျဲၢ်အိၣ်ဖျါဆံးမဲာ်တဲဝဲ, မၤလၢကဆီသၢဒုဒံးနီၤ. ပှၤ စီၤပၤတဲအီၤ, ဖိၣ်ဃဲနတၢ်အံၤပပှ့ၤဆွဲၣ်အံၤဘၣ်ယၤ ပမၤလၢကဆီယၤ. အဲ နာ်အီၤယၤ တလိၣ်မၤလၢကဆီတဂ့ၤနီၤ. ဖိၣ်ဃဲတဲဝဲ, နာ်အီၤလၢယၤအံၤ တဘျီညါအံၤန့ၣ် ဆွဲၣ်စှၤကတၢၢ်တဘ့ၣ်န့ၣ်ဟဲလံနီၤ. ပှၤ စီၤပၤတဲ မ့ၢ်ယဲန့ၣ်ယဲန့ၣ်လီၤ. နီၢ်န့ၣ်စီၤပၤအဲၣ်ဒိးဆါကွၢ်သးတဘျုးဘျီလံနီၤ. ပှၤတဂၤအံၤန့ၣ် ကိၣ်လိာ်ထီၣ်လံဧါ တကိၣ်လိာ်ထီၣ်လံဧါနီၤ, ဖဲကိၣ်လိာ်ထီၣ်တကဲလံဘၣ်နီၤ. ဝံၤလီၤန့ၣ် ဖိၣ်ဃဲယိလီၤထံဃီန့ၣ် သၢဖျၢၣ်လၢာ်ဘျီဃီလီၤနီၤ. အကလိသၣ်လီၤတဲာ်ထံဃီန့ၣ် တရံးန့ၣ်ဟဲကဆီသၢဒု. အိၣ်ဃိ စီၤပၤတဲ, ဖိၣ်ဃဲဒီးမုၢ်ကီၢ်ယတဲနၤဝံၤလံ ပမ့ၢ်ပှ့ၤကဆီန့ၣ် ပန့ၢ်သၢစးညါနကွၢ်ယၤဒံး. အိၣ် ဖိၣ်ဃဲဒၣ်လဲၤပှ့ၤလၢဆွဲၣ်လီၤမၤယါလီၤ. ဆွဲၣ်မိၢ်ပှၢ်သးပှၢ်တဘ့ၣ်ဒၣ် မၤဖီၣ်လီၤဖိၣ်ဃဲတၢ်အိၣ်မူတၢ်နီၤ. ဖိၣ်ဃဲန့ၣ်ဆိကမိၣ်တဘျီညါအံၤဒ်မၤယါလဲၣ်နီၤ. သးတမံဘၣ် အဲၣ်ဒိးက့ၤန့ၢ်ယစ့ယ့ မ့ၢ်ကယတၢ်ထီၣ်တကလီၢ်ညါဒီး ယမ့ၢ်က့ၤဒီးဝံၤ, ကကဲနကွၢ်စၢ်မၤဒ်တဲဝဲ, စ့တအိၣ်တီၢ်နီတဘးလၢၤဘၣ်, ဒီးလၢဂီၤယကလဲၤဃုစ့ဖဲလဲၣ်နီၤ, ယလဲၤပီၣ်လီၤသ့န့ၣ် ယဟံၣ်တဖျၢၣ်, တဘျီညါအံၤဒ်ဟံၣ်အီၤဒီးတအိၣ်လၢၤယဘၣ်, စ့အီၤဒီးတအိၣ်လၢၤယဘၣ်, မၤယါလဲၣ်နီၤ. ဖိၣ်ဃဲကွၢ်တၢ်လၢစီၤပၤမဲာ်, ဝဲသကိးတဲဝဲ, ပှၤတၢ်မၤတခါဒီး ယဘၣ်က့ၤမၤယၤယ့နၤတဲဝဲ, ယအဲၣ်ဒိးက့ၤန့ၢ်ယ့ မ့ၢ်န့ၢ်တကလးန့ၣ်ဘၣ်လံတဲဝဲ. စီၤပၤတဲအီၤ, ဒီးဖိၣ်ဃဲနစ့တအိၣ်လီၤဒီးနကမၤယါလီၤနတၢ်အံၤ, ဒီးဖိၣ်ဃဲတဲအီၤ, စ့တအိၣ်ဘၣ်ဒီးဘၣ်ဃ့လိာ်လီၤသၢတဲဝဲ. စီၤပၤတဲ နဃ့လိာ်လၢယအိၣ်ဒီးတဘ့ၣ်ဘၣ်နီၤ, ယတဟ့ၣ်လိာ်နၤဘၣ်, လၢညါယဟ့ၣ်လိာ်နၤညါတဘျီန့ၣ် နနီၣ်ဘၣ်ဒံးဧါ. ဖိၣ်ဃဲတဲအီၤ, လၢညါတဘျီန့ၣ် ယဃ့ဝံသးစူၤနၤလီၤကဲတၢ်ကမၣ်လီၤ, အနီၢ်ကီၢ်န့ၣ် ယအဲၣ်ဒိးအီသံးအီၤတဲဝဲ. စီၤပၤတဲအီၤ, ဖိၣ်ဃဲဧၢ, တဘျီညါအံၤတၢ်နဃ့လိာ်ယတၢ်ဒီး နကဟဲအမၢ်ခးလီၤတၢ်မနုၤလီၤတဲဝဲ, နကဟ့ၣ်ယၤကန့ၢ်ယါလဲၣ်, တနၤညါအံၤနဂဲၤနမ့ၢ်ဆူၣ်နကမၤယါလဲၣ်နီၤ, စီၤပၤတဲအီၤ. ဖိၣ်ဃဲတဲအီၤ, တလိၣ်ကိၢ်တဂ့ၤနၤ, ယဂဲၤဝဲနၤတကၠိၢ်ဖိန့ၣ်ယနၢၤလီၤ, မၤကဲကဲ, နမၤဆိယၤတကလးတဲဝဲ. ပှၤ စီၤပၤတဲ, ယမၤဆိနၤတကလး, နကဟ့ၣ်ယၤမ့ၢ်တန့ၢ်နမၤယါလီၤ. ယကဟ့ၣ်နၤမ့ၢ်တန့ၢ်ဘၣ်တဲဝဲ, ယကလဲၤကဲန့ၢ်နကုၢ်တလါတဲဝဲ, ယကလဲၤကွၢ်န့ၢ်နကျီၢ်တလါ. အပှၤ စီၤပၤတၢ်ဘၣ်န့ၣ်နၢ်လံနၤ, ဖိၣ်ဃဲနတဲနီၢ်ကီၢ်နီၤ, နီၢ်ကီၢ်ဧါ, မ့ၢ်တလါတလါဒီး စီၤပၤထုးထီၣ်စ့တကလးဟ့ၣ်လီၤဖိၣ်ဃဲဃဲ. စီၤပၤတဲအီၤ ယတအီၣ်နၤအ့ၣ်နီတဘးဘၣ်နီၤ. ဖဲန့ၣ်ဖိၣ်ဃဲကိၢ်လိာ်ထီၣ်နီၤ. ဖဲန့ၣ်ဖိၣ်ဃဲတဲ, တဘၣ်နီတမံၤဘၣ်, ကသဲးဒံးနီၤ. စီၤပၤစံးနကထိပလီၢ်ခါလီၤ, ယကမၤလီၤကဆီတကလးနီၤ, ပာ်လီၤကဆီတကလး. စီၤပၤတဲအီၤ နမၤကဆီ ယမၤကသ့ၣ်တကလးနီၤ. ဖဲန့ၣ်ဖိၣ်ဃဲယိလီၤတထံၣ်ထံၣ်ဟဲလၢကသ့ၣ်, ခံထံၣ်ထံၣ်ဟဲလၢကသ့ၣ်နီၤ, သၢထံၣ်ထံၣ်ဟဲလၢကသ့ၣ်, မၤယါလီၤ. စ့တကလးလၢတဖျါဆံးမဲာ်တီၢ်ပူၤန့ၣ်လၢာ်ကၠီ, စီၤပၤန့ၢ်ကဒါအံၤဒီးလံနီၤ. စီၤပၤတဲ, ဖိၣ်ဃဲ, နတၢ်အံၤလၢာ်ဒီးလံ မၤယါလီၤအံၤ. ပှၤဖိၣ်ဃဲဝၤကိၢ်ဝၤခံ စီၤပၤ, မၤဒီးခံကလးဒီးတဲဝဲ. ခံကလး, နမ့ၢ်ဃ့ဆိယၤခံကလးန့ၣ်ခဲ နကဘၣ်အိၣ်ဒီးယၤသၢကလးလံအီၤ. တလိၣ်ကိၢ်တဂ့ၤ, မၤကဲအံၤ, ယဟ့ၣ်နၤမ့ၢ်တန့ၢ်ဘၣ်န့ၣ်တဲဝဲ, ယကလဲၤကဲန့ၢ်နကုၢ် တကလးန့ၣ်တလါတဲဝဲ. ပှၤစီၤပၤတဲနီၢ်ကီၢ်နီၤဖိၣ်ဃဲ, နီၢ်ကီၢ်ဧါ. ပှၤစီၤပၤကွၢ်ဒၣ်လၢအပျဲၢ်တဂၤန့ၣ် အိၣ်ဖျါဆံးမဲာ်ဘၣ်ဃဲဃဲနီၤ, တဲဝဲဒၣ်ကဲလံကဲလံဝဲဒီး ပှၤန့ၢ်အါထီၣ်ပျဲၢ်လၢသီတဂၤလီၤနီၤ. ပှၤမ့ၢ်လၢဖိၣ်ဃဲန့ၣ် အကစၢ်တသ့ၣ်ညါလိာ်သးဘၣ်နီၤ. ကစၢ်န့ၣ် ဃ့ခံကလး ထိလီၤဝဲ, ထိလီၤဝဲဝံၤဒီးတကၠိဖိလၢနီၤ အမံးနံးတဆံမးတအိၣ်ဘၣ်. ဖိၣ်ဃဲမၤကဒ့မၤကဒါလၢာ်ကၠီ, ပှၤဖဲန့ၣ်ဖုဝါက့ပှ့ၤအီၤလံ. စီၤပၤဒုးကျဲးသးလၢသးကံၢ်ပူၤနီၤ, ဆိကမိၣ်ဝဲဘၣ်ပိာ်လဲၣ်တဘျီညါအံၤနီၤ. ညါခါန့ၣ်အဲၣ်ဒိးလံၣ်အီၤယၤတဘျီညါအံၤ ယကမၢကွၢ်သးမၤဒ်အံၤ နကဲယပျဲၢ်ယကမၢအီၣ်နၤဒ်ဧါနီၤ. ပှၤဖိၣ်ဃဲန့ၣ် ကစၢ်ဆူၣ်နီၤဟီၣ်လဲၣ်လီၤ, ပဒိးပဒ့ၣ်အတဂၤလီၤ. ဒီးမုၢ်ဂၤဧၢ ယဂဲၤအါကလိာ် ယန့ၢ်ပသ့ၣ်ဒံးတကလီၢ်ညါဒီး ယတက့ၤဘၣ်လဲၣ်တဲဝဲ. ခဲအံၤလၢဂီၤန့ၣ် ယကလဲၤယွဲထီၣ်ယဟံၣ်ယါလဲၣ်. ဒီးတကးဒံးဘၣ် ယကမၢ်အိၣ်ဘၣ်ဒီးစီၤပၤသၢကလး. ပှၤမ့ၢ်လၢစီၤပၤဒီး ဆ့ၣ်နီၤလၢဖိၣ်ဃဲကပၤန့ၣ် နံၤခူသူၣ်ဘၣ်လၢသးကံၢ်ပူၤဃဲဃဲနီၤ, နံၤခူသူၣ်န့ၣ် ဖိၣ်ဃဲဒီးဟီၣ်လဲၣ်လီၤနီၤ, ဆိကမိၣ်ဝဲတၢ်မၤတခီဘၣ်မၤဒ်လဲၣ်နီၤ, ကစၢ်န့ၣ်ပှံၤဒီးဒၣ်ယဟီၣ်ယမၤတဘၣ်နီၤ. စီၤပၤတဲအီၤ, ဖိၣ်ဃဲဧၢနီၤ, ဆိကမိၣ်ဒီးနဂဲၤတနၤညါအံၤပှဲၤအံၤဘၣ်လံတဲဝဲ. နဂဲၤဒ်လဲၣ်ဂ့ၤဒ်လဲၣ်ဂ့ၤ နက့ၤလူၤယယ့တန့ၢ်ဒံးဘၣ်. နတၢ်အံၤဒုး နဟံၣ်တဖျၢၣ်န့ၣ် နကလဲၤယွဲထီၣ်ယဒ်လဲၣ်နီၤ. ဖိၣ်ဃဲတဲ, တလဲၤယွဲထီၣ်ဘၣ်တဲဝဲ, က့တအိၣ်လၢၤ, နဟ့ၣ်အါထီၣ်ဆိယၤတကလးမီၢ်တဲဝဲ. စီၤပၤစံးနကမၤမလီၤ, ဒီးယတဂဲၤအါကလိာ်လၢၤဘၣ်တဲဝဲ, ယဂဲၤန့ၣ်ယဆူလီၤ. တဘျီညါလီၤဂာ်လၢကသ့ၣ်ညါလိာ်သးလံနီၤ, အနီၢ်ကီၢ်စီၤပၤဒီးအပျဲၢ်မၤသကိးတၢ်လံၣ်အီၤလီၤနီၤ တသ့ၣ်ညါဘၣ်. စီၤပၤတဲဂ့ၤလံ, မၤဟ့ၣ်ကဲအံၤ နဟံၣ်တဖျၢၣ်လၢနကလဲၤယွဲထီၣ်လၢဂီၤန့ၣ်တဲဝဲ, ယကလဲၤယွဲထီၣ်နၤဒၣ်ဝဲ, ဒီးစ့တခါန့ၣ် ယဟ့ၣ်နၤကလီလီၤတဲဝဲ, သနာ်က့ယတဟ့ၣ်လီၤနၤခဲအံၤဒံးဘၣ်နီၤ စီၤပၤတဲအီၤ. ဖိၣ်ဃဲတဲ, စီၤပၤနတဲနီၢ်ကီၢ်နီၤ, နီၢ်ကီၢ် စီၤပၤတဲအီၤ, စီၤပၤအၢၣ်လီၤနၤလံနီၤ, ဖီၣ်လိာ်သးစု, သနာ်က့လၢတၢ်သၢကလးန့ၣ်ဒီး နဘၣ်လဲၤကဲကုၢ်တဲဝဲ. အိၣ်ဝဲ, ဖိၣ်ဃဲမၤတဘၣ်, တၢ်အၢၣ်လီၤဘၣ်စီၤပၤလၢကဘၣ်ကဲကုၢ်နီၤ, သၢလါနီၤလဲၤမၤနီၤ. မ့ၢ်တဲဝဲစီၤပၤ, ဘၣ်နီတမံၤယကဲနကုၢ်ဒၣ်ဝဲ. အဃိန့ၣ်မ့ၢ်န့ၣ် စီၤပၤန့ၣ်ဟဲက့ၤကွဲအံၤနီၤ. မ့ၢ်လၢစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်ဒီး ပျဲဒ်စီၤပၤက့ၤဝံၤလီၢ်ခံဝဲသ့ၣ်သွ့ ဟံးထီၣ်ဝဲဒၣ်အါကလိာ်သ့ၣ်တဖၣ်လီၤက့ၤဝဲန့ၣ်လၢနုၢ်ပူၤလံနီၤ. အိၣ်ဝဲဖိၣ်ဃဲဟဲက့ၤလီၤန့ၣ်, တၢ်တနၤန့ၣ်တၢ်ဟဲက့ၤတုၤလၢသဝီလၢမုၢ်ဝါထးလံနီၤ. လီၤဘှံးလီၤတီၤညါ ဖိၣ်ဃဲဒီးစီၤပၤ ပိာ်လိာ်သးခံလဲၤလၢစဲတဖျၢၣ်န့ၣ်ပူၤန့ၣ်နီၤ. စီၤပၤလဲၤတဲဝဲဒၣ်စဲကစၢ်, စဲကစၢ်ဧၢ, ဖိၣ်ဃဲဟံၣ်တဖျၢၣ်န့ၣ် ပကယွဲထီၣ်အံၤလီၤတဲဝဲ. ဖဲန့ၣ်စဲကစၢ်တဲအီၤ, ယွဲထီၣ်အံၤသု, တကလးမ့ၢ်ဧါ စီၤပၤစံး တကလး. စီၤပၤဟ့ၣ်လီၤစ့တကလး. ပှၤမ့ၢ်လၢဖိၣ်ဃဲဒီး အကစၢ်န့ၣ်ဟံၣ်တဖျၢၣ်အံၤနီၤ, အိၣ်ဘၣ်ဒံးဝဲဒၣ်ဒံးနီၤ. သနာ်က့ဒီး တမံဘၣ်လၢအပူၤဘၣ်. ဒ်လဲၣ်ဒ်လဲၣ် မ့ၢ်န့ၢ်ဘၣ်ဟံၣ်ဘၣ်လံ ဆိကမိၣ်ဝဲလၢသးပူၤနီၤ. သနာ်က့ကဲဝဲဘၣ်လဲၤကဲဝဲဒၣ်စီၤပၤအကုၢ်နၤဧၢ. တၢ်လၢကုၢ်ယၤနသ့ၣ်ညါတၢ်နီၤ, လီၤဆီန့ၢ်ပျဲၢ်တစဲးမ့ၢ်ဧါ. ပှၤကမၢနၤ ပှၤကမၢနၤဒ်လဲၣ် ပှၤကမၤနၤဒ်လဲၣ် နဘၣ်မၤခဲလၢာ်နီၤ. ဝါ, ဖဲန့ၣ်အခါ ဖိၣ်ဃဲန့ၣ်နီၤ, ကွၢ်ထီၣ်စီၤပၤမဲာ်လီၤဒၣ်, စီၤပၤဧၢ, ဒီးနတၢ်အံၤဘၣ်ကဲနကုၢ်လံမး, နကမၢယမၤတၢ်မနုၤလဲၣ်နီၤ. စီၤပၤန့ၣ်တဲအီၤ, တၢ်တနံၤဒ်ယဆိကမိၣ် ယကမၢနလဲၤကွၢ်န့ၢ်ယကျီၢ်လံတဲဝဲ. ဖိၣ်ဃဲစံးဒီးကျီၢ်ဘၣ်လဲၤကွၢ်ဖျီ, အိၣ်အါအံၤအပှဲၤဒုလီၤနီၤ. စီၤပၤနဲၣ်ကၠိလီၤလၢတၢ်ပျီဖးလဲၢ်ပူၤနီၤ, တၢ်ကိၢ်လံက့ၤသ့ၣ်ထူထူမးတအိၣ်ဘၣ်နီၤ, အိၣ်ညါကျီၢ်ဒုလၢကယၤ. ဖဲန့ၣ်တဲဝဲလၢန့ၣ် ယကျီၢ်အိၣ်ဒုတကယၤ, နကဘၣ်ကွၢ်န့ၢ်ယၤ, ခဲကဲအိၣ်လၢကပိာ်ပူၤနထံၣ်ဧါ. ခဲကဲနဘၣ်လဲၤပျၢ်လီၤ, နလဲၤပျၢ်လီၤမ့ၢ်ဝံၤန့ၣ် လၢဟါလီၤခီနကဘၣ်ဟဲက့ၤပုၢ်နုာ်ကဒါလၢကပိာ်လီၤဂာ်ဝဲဒၣ်ဒ်သိးန့ၣ်နထံၣ်ဧါန့ၣ်. အိၣ်ဝဲဖဲန့ၣ်ဖိၣ်ဃဲကၠီထံသးလၢ ဒီးကျီၢ်ဒုတကယၤ နမ့ၢ်ကွၢ်တဂၤလၢ်တဲဝဲ. ဒီးမ့ၢ်နကွၢ်တဂၤ နကဲယကုၢ်ဒီး ယမ့ၢ်မၢနၤနဘၣ်မၤသၢ စီၤပၤတဲအီၤ. အမ့ၢ်ဒီးနီၤ ယကဲနကုၢ်ဒီးတဲဝဲ, ကဲနကုၢ်အဃိယဘၣ်မၤလီၤမၢ်, တဘၣ်နီတမံၤဘၣ်. ဖဲန့ၣ်ဖိၣ်ဃဲလဲၤလၢကျီၢ်န့ၣ်နီၤ, မၤသးလီၤ, တၢ်ကျီၢ်ဒုလၢကယၤ နသ့ၣ်ညါတၢ်ယၤနီၤ. ဖိၣ်ဃဲအိးထီၣ်ဝဲဒၣ်ကပိာ်ထံဃီန့ၣ် အ့ စံၣ်လီၤဝဲညါလၢစံာ်ပျီပူၤန့ၣ် ပှဲၤပှဲၤ. ဖဲန့ၣ်ဖိၣ်ဃဲဒၣ်တၢ်ကိၢ်ပယၤကလဲၤဆူၣ်နီၤ အိၣ်လၢတၢ်သ့ၣ်ကဒုမဒုကဒု တၢ်တအိၣ်နီတမံၤနီၤ. ဝဲဖျီဒီးခိၣ်မိာ်တဘ့ၣ်ကပၢၤလိလိလီၤနီၤ. ဒီးဖဲန့ၣ်အခါဝဲဟၢဖၢလီၤဘဲနၤဧၢ, ဟၢဖၢလီၤဘဲတထံၣ်ဃီန့ၣ်, ဝဲကွၢ်ဒၣ်လၢစီၤပၤအပျဲၢ်အဘီၣ်လၢအိၣ်လၢတၢ်ကပိာ်ကပၤဖံးတၢ်မၤတၢ်ဒူန့ၣ်ဒီး အီၣ်ဒီးမ့ၤဒီးဆီညါကၢ်တဂၤဝံၣ်ခံဂၤဝံၣ်နီၤ. မ့မ့ၢ်လၢနီၢ်ကစၢ်န့ၣ်မၤယါလီၤ. ဖိၣ်ဃဲန့ၣ်နီၤ လၢတၢ်ကိၢ်ချါန့ၣ်, မၤတၢ်ဒီးထံဖိဆံးဖိတကိး, စီၤပၤတဟ့ၣ်အီၤတၢ်နီတမံၤဘၣ်နီၤ. စီၤပၤဆိကမိၣ်လၢသးပူၤ ခိးကွၢ်စၢ်မၤဒ်နီၤ ဖိၣ်ဃဲ, လၢညါခါမၤနၢၤအီၣ်ပသ့ၣ်ဒံးယၤဒီးနီၤ, ဘျီညါဒီးယကက့ၤမၤလၢလီၤတိာ်အံၤလဲၣ်နီၤ. တမၢဒၣ်ပျဲၢ်ဘီၣ်သ့ၣ်တဖၣ်လဲၤကၠီၤတၢ်နီတမံၤဘၣ်နီၤ, ဖိၣ်ဃဲန့ၣ် လဲၤအီၤလၢစီၤပၤပျဲၢ်အိၣ်တဲဝဲ, ဝဲ မုၢ်ဂၤဖါတံၢ်သ့ၣ်နီၤ, နသုမ့ၢ်အိၣ်ဆူၣ်အိၣ်နီတဂၤလဲၣ်ယၤ, နသုဆီညၣ်အဃံသ့ၣ်မ့ၢ်အိၣ်ဒုးအီၣ်ယၤမး. ပှၤကနၣ်ဃုာ်ဖိၣ်ဃဲနီတဂၤဘၣ်န့ၣ် ဖဲန့ၣ် ဖိၣ်ဃဲန့ၣ်နီၤ ညၣ်ထီၣ်သူမဲာ်ထီၣ်သူနီၤ, ဟးလီၤခီဘၣ်က့ၤနီလီၤပသ့ၣ်ဒံးကျီၢ်နီၤ, ဖိၣ်ဃဲကွၢ်ကျီၢ်ဒီလါတလါန့ၣ်နီၤ. ဖဲန့ၣ်နီၤ, ဝါ, မ့မ့ၢ်လၢအသကိးလၢသဝီအိၣ်ခံဂၤန့ၣ် နၢ်ဟူဝဲဒၣ်လၢဖိၣ်ဃဲန့ၣ်နီၤ လဲၤပီၣ်လီၤဟံၣ်ဒီးစီၤပၤမၤစၢၤယဲအံၤယဲအံၤ ကမၣ်ထီၣ်ဒီးစီၤပၤဃိဘၣ်ကဲကုၢ်ထံဂီၤန့ၣ် တူၢ်ဘၣ်တမုာ်နၤဘၣ်နၤဧၢနီၤ. အဃိန့ၣ် အဝဲသ့ၣ်ခံဂၤဟဲလၢစီၤပၤအိၣ်န့ၣ်လီၤ. ဝဲကစၢ်စီၤပၤဧၢ တဲဝဲ, ဝံသးစူၤ, ဒုးထံၣ်ပှၤဖိၣ်ဃဲထံၣ်မး တဲဝဲ. ကဲအံၤန့ၣ် ပလဲၤလၢဟံၣ်ဒီးတထံၣ်အီၤဘၣ်ဖးယံာ်လံ, မ့ၢ်ပလဲၤတဲအိၣ်သကိးတၢ်ဒီးကသ့ဧါ တဲဝဲ. စီၤပၤကွၢ်လီၤ, အီ, ပှၤခံဂၤအံၤလီၤမး သ့ဝဲ တဲဝဲ. လၢန့ၣ် စံာ်ပျီဖးလဲၢ်ဝံၤထံန့ၣ်, လၢကျီၢ်ကပိာ်န့ၣ် ကျီၢ်ကပိာ်န့ၣ် ခိၣ်ဒုးမးတအိၣ်ဘၣ်နီၤ. ဖဲန့ၣ် အသကိးခံဂၤကွၢ်ကၠိဒီး တမတဂၤသးပှၢ်ဖဲန့ၣ်ဂၤလဲၣ်နီၤ, တၢ်ဖိၣ်ဃဲဒၣ် မၤတၢ်ဒီးအီၣ်တလါကျၢၤ အီၣ်မ့ၤအီထံတဘျဲနီတဘျီနီၤ. လဲၤအီၤဝဲဒၣ်ဒီး အ့ၣ် ဖုတလၢ်ဝဲကွၢ်နီၣ်ဖိၣ်ဃဲတဘၣ်နီၤ. ဖိၣ်ဃဲအိၣ်ထဲဃံဒီး ဘ့ၣ်လီၤခိၣ်သးအံၤဆူၣ်ဖးထီ ကရံၣ်ကရၢမဲာ်သူနါသူနီၤ ခါဆူၣ်သ့ၣ်ဖးထီ. ဖုတလၢ်နီၤ သကိးတဲ, နၤတဂၤအံၤမ့ၢ်ဖိၣ်ဃဲမ့ၢ်ယၤဒၣ်အံၤ, ဖိၣ်ဃဲအဖုဘၣ်ဒၣ်အံၤ အဖုဖးဒိၣ်ဘၣ်နီၤ. ကကဲဒၣ်, ပှၤမ့ၢ်လၢဖိၣ်ဃဲဒုးကျ့ၣ်အီၤတၢ်ဘျါနီၤ. အ့ဟ့ သကိးခံဂၤအံၤဒီး နသုမုာ်လိာ်သးတယၤ, ကဲယပီသးပှၢ်န့ၣ် သုတစဲး နသုတဲယၤလၢယကဲလၢဖုလၢဖုဖးဒိၣ်ယဲလဲၣ်နၤ. ယၤလီၤဖိၣ်ဃဲနီၤ, နသုကွၢ်နီၣ်ယၤတဘၣ်မ့ၢ်ဝဲလဲၣ်နီၤ. သကိးခံဂၤဒီး ဒီးကွၢ်နီၣ်နၤဘၣ်န့ၣ်တဲရ့ၣ်ဝဲ, နကွၢ်လီၤသးနသး, နတကွၢ်လီၤမ့ၢ်ထံကျါနီတထံၣ်ဧါ. ဖိၣ်ဃဲဒီးမ့ၢ်ထံကျိမ့ၢ်ထံကျါအိၣ်ဧါန့ၣ် ယဘၣ်ဟဲကဲန့ၢ်စီၤပၤအကုၢ်နထံၣ်ယၤ ယထီၣ်ဘးတလါလံ. ခဲကတလါန့ၣ် စီၤပၤကမၢဒီးယၤတၢ်မနုၤလဲၣ်နီၤ. န့ၣ် သကိးခံဂၤတဲ, ဒီးနတၢ်အံၤန့ၣ် လဲၤမၤတၢ်ကါလၢတကွဲးလီၤတဲဝဲ. ဒီးမၤယါလီၤ. ဟဲကွဲယၤမၢယလဲၤကွၢ်စၢ်ဒီး လဲၤဂဲၤလိာ်ကွဲအါကလိာ်တဲဝဲ, ယလဲၤယစ့တအိၣ်ဘၣ်လီၤန့ၣ် အဝဲတဟ့ၣ်လိာ်ယၤ. အမ့ၢ်ယလဲၤပီၣ်လီၤဟံၣ်, ယလဲၤပီၣ်လီၤဝဲဒၣ်ယဟံၣ်ဒီးလၢဆဲးလၢန့ၣ်တဖျၢၣ်, ဒီးလၢခံယလဲၤဂဲၤယစ့ဆူလၢကၠီတဲဝဲ. ဒီးယဃ့လိာ်အါထီၣ်စ့လၢခံကတဘၣ်ကဲလိာ်သးကဲအံၤ. အိၣ်ဝဲ, ဖဲန့ၣ်မၤသးယါလီၤ. အသကိးခံဂၤ အ့ၣ် တဲဖိၣ်ဃဲ, နၤတဂၤအံၤ, နအီသံးန့ၣ်ကိးညါတၢ်ဟီဒံး, နဲနမၤလီၤလၢလီၢ်ကစၢ်တကွဲး နမၤသးယါလီၤ. ဘျါယၤတဲဝဲ. တဘျါဝဲ ဖိၣ်ဃဲတဲ, တဘျါတဘျါ နကွၢ်သးမးအံၤ, ယခါဆူၣ်ခါနွးသ့ၣ်တဖၣ်အံၤ ထီထီၣ်ယကစၢ်မးတသ့ၣ်ညါလိာ်သးဘၣ်အံၤ. အိၣ်ဝဲ သကိးခံဂၤတဲဒီးမ့ၢ်ယဲ, ဒီးနသုဟဲလၢယအိၣ်နတၢ်ဂ့ၢ်ရ့ဒိၣ်မံၤမံၤဘၣ်နီၤ ဖိၣ်ဃဲကး. ဖဲန့ၣ်သကိးခံဂၤတဲအီၤ, အီ တမ့ၢ်ဘၣ်တဲဝဲ, ပလဲၤလၢနဟံၣ်မး, ပလဲၤဟးဒီးပတထံၣ်နၤဘၣ်, လၢခံပှၤတဲဝဲလၢ နဘၣ်ဟဲကဲကုၢ်ဒီးတၢ်ဂ့ၢ်တၢ်ကျိၤနဟဲကဲအီၤသ့လဲၣ် ပတသ့ၣ်ညါဘၣ်, ခဲကဲပသ့ၣ်ညါလံအဃိန့ၣ်နီၤ. အီ ဒ်လဲၣ်ဒ်လဲၣ် နတူၢ်ဆါဆူၣ်ဝဲစဲးသးနီၤ, မ့ၢ်လၢပှၤဒုးမၤစၢၤနၤသ့နၤနီတမံၤဘၣ်နီၤ သကိးခံဂၤတဲ. လီၤဝဲသ့ၣ်ခံဂၤ, တနံၤတချုးလၢက့ၤတဘၣ်အခါ, ဟဲဘိၣ်ဝဲဒၣ်ဒီးပအံဘိၣ်, ဒီးဆီကၣ်ဃ့တဘ့ၣ်နီၤ, တဲသကိးနီၤ, နဂဲၤလီၤသးကညီၤအံၤ, ပဟဲကၠီၤနၤတၢ်အီၣ်တၢ်အီဆဲးလီၤ. ပှၤဖိၣ်ဃဲန့ၢ်ဒီးဆီကၣ်ဃ့ဒီးပအံထံဃီန့ၣ် သးခုတအံၤနီၤ. သကိးက့ၤဝံၤလီၢ်ခံ ဖုဝဲက့တဘျံးအီၣ်လဲၤလိယၤနီၤ. အိၣ်တဲဒၣ်, လၢတၢ်တလါညါအံၤတီၢ်ပူၤန့ၣ် တၢ်အီၣ်တခါအံၤကဲဝဲဒၣ်တၢ်အီၣ်ဆိကတၢၢ်တခါလၢဝံၣ်ကတၢၢ်အံၤလီၤနီၤ. ဖဲန့ၣ်အဝဲအီၣ်ဝံၤ, ကစၢ်န့ၣ်လဲၤလၢစီၤပၤအိၣ်န့ၣ်လီၤ. ဝဲစီၤပၤတဲဝဲ, ဒီးယဟဲကဲန့ၢ်နကုၢ်ပှဲၤထီၣ်တလါလံနၤ, ဒီးလၢအိၣ်တီၢ်ခံလါန့ၣ် နကမၢယမၤတၢ်မနုၤလဲၣ်နီၤတဲဝဲ. အိၣ်, စီၤပၤန့ၣ်ဆိကမိၣ်ဝဲ, တဘျီညါယကမၢမၤတၢ်မနုၤလဲၣ်နီၤ. တလါညါအံၤဆိကမိၣ်ဒီး, ယကမၢနတဲနံၤတၢ်တဲဝဲ, တဲနံၤယၤဒၣ်တနံၤန့ၣ်တယုၢ်တဲဝဲ. ဖိၣ်ဃဲန့ၣ်တၢ်ဘၣ်အဘျဲညါမးအံၤလီၤ. ဖဲန့ၣ် ဖိၣ်ဃဲဒီးစီၤပၤဧၢနီၤ, နထံၣ်ယတဲနံၤဒၣ်သ့ပှဲၤဘျီလဲၣ်နီၤတဲဝဲ. နမၢလၢယတဲနံၤဒၣ်, ဒီးယမၢနတဲနံၤဒၣ် နဘၣ်တဲနံၤယၤနီၤတဲဝဲ. ဒီးတဲနၤယၤလီၤ. ဒီးကွၢ်လၢန့ၣ်ဒီးတဲန့ၣ် တဲဒၣ်တမံၤတမံၤလၢအမ့ၢ်လီၤနံၤန့ၣ်ဘၣ်လံ. မ့ၢ်န့ၣ်လၢအမ့ၢ်တလီၤနံၤဘၣ်မး, ဒီးအမ့ၢ်တလီၤနံၤဘၣ်ဒီး ယကမၢနတဲတုၤလၢအလီၤနံၤတဝဲဒၣ်. ပှၤလီၤဒိတနံၤညါနတဲမ့ၢ်တလီၤနံၤဘၣ်န့ၣ်နီၤ တၢ်တသီန့ၣ်ယတနာ်ဘၣ်. အဃိန့ၣ် နမ့ၢ်အဲၣ်ဒိးလၢ နတဲတၢ်လီၤနံၤ နတဲတၢ် နအဲၣ်ဒိးကဲဝဲဒၣ်ကုၢ်ချ့ချ့ ဝံၤချ့ နဘၣ်တဲတၢ်လီၤနံၤမ့ၢ်အါတဲဝဲ. ပှၤ ဖိၣ်ဃဲနတဲလီၤကီသံ, လၢညါခါယလဲၤအီသံးခါ, သံးစဲးကစၢ်ရၤအတဲလီၤနံၤဒၣ်သ့မး, န့ၣ်ခါအဝဲတဲစၢၤယၤ, တၢ်လီၤနံၤယတနီၣ်ဘၣ်နီတယုၢ်လဲၣ်နီၤတဲဝဲ. အိၣ်ဟိဧါ, စီၤပၤဒီးဆိကမိၣ်ဝဲ, ခိးကွၢ်နမးဒ် ဖိၣ်ဃဲဒီးကတဲနံၤယၤတၢ်မနုၤသ့ၣ်တဖၣ်လဲၣ်နီၤ. ဖိၣ်ဃဲတဲ, တဘၣ်နီတမံၤဘၣ်, ယကတဲဒၣ်ဝဲနီၤ. ဖဲန့ၣ်ဝံၤစီၤပၤကိးထီၣ်ပျဲၢ်အဘီၣ်တဲဝဲ, လဲၤဒုးအီလုၢ်ဖိၣ်ဃဲထံ, လူၤန့ၢ်ခါဆူၣ်ခါမၤ ရ့န့ၢ်ခိၣ်သၣ်ဂံၢ်ဆူၣ်ကဲဒံး, ထိၣ်လိၤမ့ၢ်ကၠီနီၤတဲဝဲ, ကွၢ်ယပှၤရဲဘၣ်အၢသံနီၤ, ပှၤဖဲန့ၣ်ပှၤကၠီဖိၣ်ဃဲပှၤဒုးအီလုၢ်ထံ ပှၤထိၣ်န့ၢ်ဃံၢ်ဃီ ပှၤတဲာ်ခိၣ်သၣ်ဂံၢ်ဆူၣ် ပှၤလူၤန့ၢ်ခါဆူၣ်န့ၣ် ပှၤဖျါဒိၣ်ရၢ်ဂ့ၤတဆံးဘၣ်နီၤ, လၢန့ၣ်စီၤပၤတဲအီၤ အါဆ့ၣ်နီၤအီၣ်တၢ် တၢ်အီၣ်မနုၤအဝံၣ်တံၢ်နီၤ, ဖဲန့ၣ်တုၤအီၤလၢခံတနံၤ တၢတနံၤလီၤ ဖိၣ်ဃဲဟဲလံနီၤ, ဖိၣ်ဃဲစးထီၣ်တဲနံၤအါလံနီၤ, ပှၤမ့ၢ်လၢစီၤပၤဒ်နကွၢ်ဂ့ၤ ဖိၣ်ဃဲဒ့တဲဒ့နံၤတၢ်တနံၤန့ၣ် စီၤပၤနံၤဒီနံၤနီၤ, နံၤတပှၢ်တၢၢ်န့ၣ် မဲာ်သၣ်သွံးနါသွံးနီၤ, ပှၤမ့ၢ်လၢဖိၣ်ဃဲတသးခုတံၢ်နီၤ ဆိကမိၣ်လၢသးပူၤ ဘၣ်ပိာ်လဲၣ်နီၤ တဲနံၤတၢ်တနံၤညါအံၤဒ် လီၤနံၤလံ အဃိန့ၣ် လီၤစှၤလံတနံၤနီၤ, ဖဲန့ၣ်ဖိၣ်ဃဲတဲတနံၤနံၤတနံၤနံၤနံၤထီဘးလၢအလါန့ၣ်နီၤ, စီၤပၤနံၤအါတလၢမဲာ်သၣ်တကျံတကျဲလၢာ်နီၤ, ဖဲန့ၣ်မၤလီၤ အပျဲၢ်ဘီၣ်သ့ၣ်တဖၣ်န့ၣ်ကွၢ်လီၤ တဲဝဲကစၢ်စီၤပၤဧၢ နတဲနနံၤအါလၢနမဲာ်သၣ်တကျံတကျဲလၢာ်တဲဝဲ နကွၢ်နထးခိၣ်သ့ၣ်ဝံၤလဲၤကၠီလံနီၤ, စီၤပၤတဲမ့ၢ်ဧါ, စီၤပၤလဲၤကွၢ်လီၤမဲာ်ထံကျါဒ်ဖုးဘၣ်သး မ့ၢ်နီၢ်ကီၢ်မ့ၢ်နီၤ ကစၢ်ဝံၤဘၣ်ထီၣ်အံၤဝဲဒၣ်နီၤ, သရၣ်နတၢ်အံၤယဖုတလၢ်အံၤ ယတသ့ၣ်ညါလီၤယသးလဲၣ်နီၤတဲဝဲ, အဖိဝါ ဖဲန့ၣ်နီၤ, စီၤပၤခိၣ်ဝံၤနၢ်ဝံၤလဲၤကၠီနီၤ မ့ၢ်လၢဖိၣ်ဃဲဒ်ဆိကမိၣ်ဝဲ အိၣ်တ့ၢ်လီၢ်ခံကတၢၢ်တလါလီၤဘၣ်မၤယဲလဲၣ်နီၤ, ပှၤ စီၤပၤဒ်ဆိကမိၣ်ဝဲဒီးလီၢ်ခံကတၢၢ်တလါဒ်ဘၣ်မၤဝဲဒၣ်မနုၤလဲၣ်နီၤ, ဖဲန့ၣ်အခါမ့ၢ်လၢသကိးခံဂၤန့ၣ်ဒုး အိၣ်လၢသဝီပူၤန့ၣ်နီၤ, ဆိကမိၣ်လၢသးပူၤလီၤ, သကိးဖိၣ်ဃဲတဂၤအံၤဒ်မၤသးယဲလဲၣ်တသ့ၣ်ညါဘၣ်နီၤ, အဃိသတးန့ၣ်လဲၤမံလၢဖိၣ်ဃဲဟံၣ်ကိးမုၢ်နၤဒဲး, ဟးအီသံးဟးမၤထီၣ်ကွ့နကွၢ်ဂ့ၤဧါနီၤ, မ့ၢ်လၢဖိၣ်ဃဲဒ်ဆိကမိၣ်ဝဲလီၢ်ခံကတၢၢ်တလါဒ် စီၤပၤကမၢယမၤတၢ်မနုၤလဲၣ်နီၤ ခိးကွၢ်န့ၣ်မးဒ်နီၤ, ဖဲန့ၣ် စီၤပၤတဲအီၤ, ဖိၣ်ဃဲ, အိၣ်တ့ၢ်အံၤဝဲဒၣ်လီၢ်ခံကတၢၢ်တလါလီၤနၤတဲဝဲ, လီၢ်ခံကတၢၢ်တလါအံၤဒုး, ယဆိကမိၣ်ယတမၢနမၤတၢ်နီတမံၤဘၣ်, သနာ်က့လၢတလါညါအံၤတီၢ်ပူၤန့ၣ်နီၤ, ယကမၢ နလဲၤဒ့န့ၢ်ယၤ သကိးဖီတခါနီၤ သကိးဖီထူ, ဖိၣ်ဃဲတဲ စီၤပၤသကိးဖီထူဧါ, သကိးဖီထူဒီး ယတနၢ်ဟူဘၣ်နီတဘျီလဲၣ်. စီၤပၤတဲအီၤ သကိးဖီထူ နတနၢ်ဟူဘၣ်နီတဘျီ, နၢ်ဟူဘၣ်တဲဝဲ, အိၣ်နီၢ်ကီၢ်ယထံၣ်ဘၣ်လၢသကိးဖီယိယိဖိန့ၣ်လီၤဒီး, တဲဝဲဒၣ်, နတနၢ်ဟူဘၣ်န့ၣ်ဒုးဂ့ၤလံ, တဲဝဲဒၣ်နသ့ၣ်ညါယၤ, သကိးဖီထူတခါအံၤအိၣ်ဒၣ်လီၢ်န့ၣ်နီၤ နကလဲၤဟံးအီၤန့ၣ် တမ့ၢ်တၢ်လၢညီဘၣ် နလဲၤန့ၣ်, ဖဲန့ၣ်န့ၣ်နီၤ, နဘၣ်လဲၤထီၣ်ကစၢၢ်ညါအိၣ်တဘျုးလူၢ်, ဖဲန့ၣ်စီၤပၤန့ၣ်တဲပၠးအီၤန့ၣ်လီၤ. ဒီးနကဘၣ်လဲၤဝဲဒၣ်ကစၢၢ်သၢလူၢ်သၢကွၢ်ဘျီန့ၣ် ဖဲန့ၣ်နကထံၣ်ဝဲဒၣ်အိၣ်ဒီးတၢ်လီၢ်တတီၤ, တၢ်လီၢ်တတီၤန့ၣ်အိၣ်ဒၣ်လၢကူၣ်ဖးဒိၣ်ပူၤ, ဒီးသကိးဖီထူတခါန့ၣ်န့ၣ်တဲဝဲ, ကအိၣ်ဒီးအကစၢ်, အကစၢ်န့ၣ်နီၤ ကဲဝဲဒၣ်မုၢ်ဃါမုၣ်, မုၢ်ဃါမုၣ်တဂၤအံၤန့ၣ်တဲဝဲ, အီၣ်ပှၤကညီ, ပှၤလဲၤပှၤသံတဘျုးဂၤလံ ဒီးတချုးလၢနလဲၤတုၤလၢမုၢ်ဃါမုၣ်အိၣ်ဒံးဘၣ်န့ၣ် အိၣ်ဘၣ်ဒီးဒီတကးဖုပှၢ်ခံဂၤတဲဝဲဒၣ်အိၣ်ခိးဒၣ်လၢကျဲခိၣ်ထီ, အဃိန့ၣ် နလဲၤဟံးဝဲဒၣ်သကိးဖီထူတခါအံၤမ့ၢ်ဝံၤန့ၣ်နီၤ, မ့ၢ်န့ၢ်န့ၣ်မး နတလိၣ်မၤတၢ်နီတမံၤဘၣ်, ယကတီၢ်ဒီးနၤလၢနၤန့ၣ် နကဲယပျဲၢ်ခိၣ်ဆၢ ဒီးနကအိၣ်ဒီးနပတီၢ်, နတကဲထီၣ်ဘၣ်ဖိၣ်ဃဲလၢၤဘၣ်နီၤ, တဲဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲတဲအီၤ, စီၤပၤ, နမၢယၤတၢ်လၢအဂၤန့ၣ် ယဆိကမိၣ်ဒုးတဘၣ်နီတမံၤ, နမၢယလဲၤဟံးပသံဒံး သကိးဖီထူတခါ ယကလဲၤမၤယဲလဲၣ်, နလိၣ်ဘၣ်လၢမဒုအဂီၢ်လဲၣ် ဝဲကဝဲ. ဖဲန့ၣ်စီၤပၤတဲအီၤ, ဖိၣ်ဃဲဧၢ, သကိးဖီထူတခါအံၤန့ၣ် တဲဝဲဒၣ် အစိကမီၤဒိၣ်မး, ဖိၣ်ဃဲစံး အဒိၣ်ယါလီၤစီၤပၤ, ဒီးအဒိၣ်ယါလဲၣ်နသ့ၣ်ညါတဲဝဲ သကိးဖီထူတခါအံၤန့ၣ် နမ့ၢ်နၢဘၣ်န့ၣ်နီၤ ခီပညီ နတသးပှၢ်ဘၣ်, နကအိၣ်ကဲတစိၤသး, နမူသ့ၣ်တစိၤသးလီၤနီၤ. အိၣ် ဖိၣ်ဃဲနၢ်ဟူထံဃီန့ၣ်မၤသးယါလီၤ. ဖိၣ်ဃဲန့ၣ်သးလီၤထံဃီလီၤနီၤ, အဲၣ်ဒိးန့ၢ်ဝဲဒၣ်န့ၣ်လီၤ. ဆိကမိၣ်ဝဲဒၣ် တဲဝဲဒၣ်, နတဲနီၢ်ကီၢ်လၢစီၤပၤ, သကိးဖီထူတခါအံၤအိၣ်နီၢ်ကီၢ်လၢ, အိၣ်နီၢ်ကီၢ်ဝဲ. သနာ်က့ လၢညါခါန့ၣ် ယမၢဝဲဒၣ်ယပျဲၢ်ယဘီၣ်သ့ၣ်တဖၣ် လဲၤဃုန့ၢ်ယၤ လဲၤမၤန့ၢ်န့ၢ်ယၤမတဂၤမး လဲၤဒီးဟးက့ၤဘၣ်ဒီး သံကွၢ်ဒဲး. ဖိၣ်ဃဲဆိကမိၣ်တၢ်မၤတခီဒီး ယဘၣ်မၤဒ်လဲၣ်နီၤ. ဒီးစီၤပၤ, နတၢ်အံၤဒ်နမၢယလဲၤဃံဝဲဒၣ်တၢ်တခါအံၤ, နမၢယလဲၤတဂၤလီၤ. ဒီးစီၤပၤတဲအီၤ, တကွၢ်လၢနၤန့ၣ် နမ့ၢ်အဲၣ်ဒိးလဲၤကိးယပျဲၢ်နလဲၤသ့မးတဲဝဲ. ပှၢ်ဖဲဖိၣ်ဃဲန့ၣ် တၢ်ဆိကမိၣ်အါညီမးအံၤလီၤ. မ့ၢ်ယလဲၤဟံးနၤမ့ၢ်တန့ၢ်ဘၣ်မး, ဒီးမ့ၢ်တန့ၢ်ဘၣ်ဒီးနသံတဲဝဲ. ဒီးယသံဝဲလဲၣ်, ပှၤလီၤဒီးယလဲၤဟံး ယကွၢ်တၢ်အိၣ်သးမ့ၢ်တဘၣ် ယဟဲက့ၤလၢနိၣ်, ဒီးနမ့ၢ်ဟဲက့ၤလၢယမၤသံနၤအံၤလီၤ စီၤပၤတဲအီၤ. အါပှၢ် တဘျီညါအံၤဖိၣ်ဃဲန့ၣ်, တဲဝဲစီၤပၤဧၢ နတၢ်အံၤဒုးဆူၣ်တစဲးအါသ့နီၤ, ဆူၣ်ဝဲလဲၣ်တဲဝဲ, နဘၣ်နဟံးလၢန့ၣ်, သနာ်က့ယဟ့ၣ်နၤတၢ်ဆၢကတီၢ်သၢသီ, က့ၤဆိကမိၣ်ကွၢ်ထံ, နကမၤဒ်လဲၣ်နီၤ. ပှၢ်ဖဲန့ၣ်အခါနီၤ, ဖိၣ်ဃဲန့ၣ် က့ၤလၢဟံၣ်လီၤမံတန့ၢ်ဂဲၤတန့ၢ်ဘၣ်. ဆိကမိၣ်ဝဲဒၣ်လၢသးပူၤ လၢတၢ်မၤတခိၣ်အံၤဒ်လဲၣ်နီၤ. ဖဲန့ၣ်အဝဲဟးလူၤစးဝဲဒၣ်ပှၤလၢသဝီပူၤ, ဖဲန့ၣ်အခါ ဖံသးပှၢ်အိၣ်တဂၤ မ့ၢ်ဘၣ်ဃးဝဲဒၣ်လၢ ပကီဖီထူတခါအံၤအဂ့ၢ်အကျိၤန့ၣ် အဝဲသ့ၣ်ညါဝဲဒၣ်ဂ့ၤမးနီၤ. ဖဲန့ၣ်ဖိၣ်ဃဲလဲၤလၢအအိၣ်လီၤ. အဝဲဖံဧၢ, ဒီးနအိၣ်လၢနသဝီတဖျၢၣ်ပူၤလၢနသးပှၢ်ကတၢၢ်လီၤ, ခဲနသးနံၣ်တနံၣ်တကယၤဘျဲၣ်လံ. ယကစးနၤဘၣ်ဃးလၢတကီဖီထူအဂ့ၢ်အကျိၤစဲးကသ့ဧါနီၤ. ဖံတဲ အီ နလိၣ်စးယၤတဂ့ၤ, ယသ့ၣ်ညါလၢထးလံတဲဝဲ, နအဲၣ်ဒိးန့ၢ်မ့ၢ်ဧါ. ဖဲန့ၣ် ဖိၣ်ဃဲတဲအီၤ, တမ့ၢ်ယအဲၣ်ဒိးန့ၢ်ဘၣ်တဲဝဲ, ခဲခဲအံၤန့ၣ် ခီဖျိလၢယကမၢ်အိၣ်ဒီးစီၤပၤဒီး စီၤပၤန့ၣ်မၢယလဲၤဟံးတဲဝဲ, ယကဘၣ်လဲၤဟံးဒ်လဲၣ်တသ့ၣ်ညါဘၣ်. ဖဲန့ၣ်ဖံသးပှၢ်တဲအီၤ, တၢ်လံၤခွါ, တကီဖီထူတခါအံၤ ပှၤအါဒံအါဂၤအဲၣ်ဒိးန့ၢ်, ဒီးအိၣ်ဒီးကစၢ်မုၣ်ဃါမုၣ်သ့ၣ်တဖၣ်န့ၣ်ဒိၣ်တၢ်ဂ့ၤမး, ဒိၣ်တၢ်ဂ့ၤဧါတဂ့ၤဧါန့ၣ် ပှၤတနီၤနီၤန့ၣ်လဲၤန့ၣ်, ခီဖျိလၢမုၣ်ဃါမုၣ်သ့ၣ်တဖၣ်န့ၣ် အတၢ်ဃံတၢ်လၤအဃိလၢခံကတၢၢ်ဘၣ်သံ, ဒီးအဝဲသ့ၣ်သံယါလီၤ. ဒီးမုၣ်ဃါမုၣ်အီၣ်သံအီၤတဲဝဲ, ဖိၣ်ဃဲကနၣ်ဒ်ဘ့ၣ်ကစၢ်ထီၣ်နကွၢ်ဂ့ၤယါ, တၢ်မၤတခိၣ်ဒ်မၤမၤလဲၣ်, ဒီးဖံမ့ၢ်ယဲန့ၣ်န့ၣ် ယဘၣ်မၤဒ်လဲၣ်တဲဝဲ, ယမ့ၢ်လဲၤဟံးအီၤဒီး မ့ၢ်တန့ၢ်ဘၣ်ဒီး ယဟဲက့ၤအီၤဒီး စီၤပၤမၤသံယါ, ယလဲၤဒီး ယမ့ၢ်လဲၤတိဒီးဒီးတကးဒီးမုၣ်ဃါမုၣ်သ့ၣ်တဖၣ်န့ၣ် ယသံ, တၢ်မၤတခိၣ်တၢ်ဃုထၢတအိၣ်နီတမံၤမးတဲဝဲ. ဖဲန့ၣ် ဖံသးပှၢ်ဒီးတဲအီၤ, တၢ်လံၤခွါဧၢ, နမ့ၢ်အဲၣ်ဒိးလဲၤဟံးန့ၣ် ဖံဟ့ၣ်ကူၣ်နၤတၢ်တမံၤတဲဝဲ, လၢသဝီလၢကပၤန့ၣ် နကထံၣ်ဝဲဒၣ်ဖုယ့ၣ်သ့းအိၣ်တပၤတဲဝဲ, ဖုယ့ၣ်သ့းတပၤန့ၣ် ကအိၣ်ဒီးကသံၣ်တမံၤ, ဒီးနလဲၤလၢအိၣ် နလဲၤဃ့ကသံၣ်, ကသံၣ်တခါန့ၣ် အမ့ၢ်ဟ့ၣ်လီၤနၤန့ၣ် ဘၣ်သ့ၣ်သ့ၣ်မၤစၢၤနၤသ့နီၤ. ပှၢ်ဖိၣ်ဃဲတကၠီတံၢ်သးလၢ ဘၣ်လဲၤဟံးကသံၣ်, ကသံၣ်မနုၤလီၤဖံတဲဝဲ, အီ တဲဝဲဒၣ်, ကသံၣ်တခါန့ၣ်ကဲဝဲဒၣ်ကသံၣ်မံ, ကသံၣ်မံတခါန့ၣ်န့ၣ်နီၤတဲဝဲ, နဆှၢလီၤ နဆှၢကမူၣ်လီၤအဝံၤ, နဃါလီၤဝဲဒၣ်ထံဝံၤလီၤန့ၣ်နီၤ နကမၢလီၤလၢနထးခိၣ်ဘျီန့ၣ် နပြိဖဲတၢ်တခွ့တခီန့ၣ် ပှၤမ့ၢ်နၢဘၣ်ဒီးပှၤမံမးသးန့ၣ်လီၤ. ဝါ ဖဲန့ၣ်အခါဒီးဖိၣ်ဃဲန့ၣ် မ့ၢ်အၢတၢ်တကွဲးဒုးကဲဝဲယၤတဲဝဲ, နီၢ်ကီၢ်လၢဖံ, ဒီးဖံအတဲအီၤနီၢ်ကီၢ်, ဖဲန့ၣ်ဖိၣ်ဃဲန့ၣ် စံးဘျုးစံးဘိဝဲဒၣ်ဖံသးပှၢ်တဂၤန့ၣ်လီၤနီၤ. ဝံၤလီၤန့ၣ် အဝဲကဒီးလဲၤဝဲဒၣ်လၢသဝီကပၤနီၤ သဝီဂၤတဖျၢၣ်အကပၤအိၣ်ဒီးဖုယ့ၣ်သ့းတပၤ, ဖဲန့ၣ်ဖိၣ်ဃဲန့ၣ်လဲၤလံနီၤ, ဝံၤဒီးတၢ်ဘိၣ်တၢ်စၢၤနီၤ ဖဲသၢသီကပှဲၤလီၤ သၢသီမ့ၢ်ပှဲၤ အဝဲဘၣ်က့ၤဟ့ၣ်တၢ်စံးဆၢဒီးစီၤပၤလီၤနီၤ. မ့ၢ်တလဲၤဘၣ်ဒီးသံ လဲၤအီၤဒီးသံ လဲၤမၤကဒံမၤကဒါ မ့ၢ်ဟဲက့ၤကဒါအီၤဒီး မ့ၢ်တန့ၢ်တၢ်နီတမံၤအီၤဒီးသံ, ခဲကဲတၢ်အိၣ်မူန့ၣ်အိၣ်ထဲတၢ်သံလီၤနီၤ. အဃိန့ၣ်တၢ်ဃုထၢလၢအဂုၤအဂၤတအိၣ်လၢၤဘၣ်. ခဲအံၤကဲဝဲဒၣ်ကျဲဂ့ၤကတၢၢ်တဘိလၢအဝဲကလဲၤထံၣ်လိာ်သးဒီးဖုယ့ၣ်သ့းန့ၣ်လီၤနီၤ. ဒီးလၢခံကတၢၢ် အဝဲလဲၤတိလိာ်သးဒီးဖုယ့ၣ်သ့း ကတိလိာ်သးန့ၣ်နီၤ နကၠီကဟဲတဲကဒါအံၤလၢသၢကုာ်တကုာ်နီၤ, ဒီးကလဲၤမၤန့ၢ်ဝဲဒၣ် တကီဖီထူတဖီန့ၣ်ဒ်လဲၣ်နီၤ. အဃိန့ၣ် တနၤညါအံၤဒီး နကၠီကပတုာ်ဘၣ်ဆိဘၣ်ယၤပှဲၤအံၤ, ဒီးနကၠီနာ်သပှၢ်ကတၢၢ်လၢပဝဲဒၣ်အါဒံအါဂၤကနၣ်ကမုာ်န့ၣ်လီၤ. ကနၣ်မ့ၢ်မုာ်န့ၣ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါနကၠီတဂၤတlikeတဂၤတshareဘၣ်ဆိနီၤ. မၤန့ၢ်အီၣ်ကဲပူၤဒုၣ်ပူၤဒါ ယွၤဆိၣ်ဂ့ၤဝဲဒၣ် ပဝဲဒၣ်ကိးဂၤဒဲးနီၤ. တၢ်ဘျုးနၤလၢအဂ့ၤ.